ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် မိၢ်ဧၢ, ပျၢ်ယတၢ်ကမၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. မုၢ်ပှၢ်ကၠံ, မုၢ်ပှၢ်ကၠံ, ဝဲ မုၢ်ပှၢ်ကၠံ. မုၢ်အါဒီးခ့ယံၤန့ၣ် အနၢ်ဟူပှၤကိးသီၣ်လၢဟံၣ်မဲာ်ညါတကပၤနၤအံၤသ့ၣ်န့ၣ်, တပာ်နၢ်ဟူအသးဘၣ်ဒီး အိၣ်ဝဲဒၣ်ဃဲးန့ၣ်လီၤ. မုၢ်ပှၢ်ကၠံ, အါ, ကိးတဟူမနုၤတဟူ မ့ၢ်ဘၣ်က့ၤမနုၤဒ်လဲၣ်. မိၢ်, ပၢ်ဧၢ, အိးထီၣ်န့ၢ်ဧါ ပဲတြီတထံၣ်မး. နသုတပာ်နၢ်ဟူနသုသးဘၣ်န့ၣ်, နသုဆိကမိၣ်လၢယတသ့ၣ်ညါဘၣ်န့ၣ်ဟါ. ပိာ်မုၣ်တဂၤ ဟဲဒိၣ်တကျိၤဝဲဒၣ်ဟံၣ်ပဲတြီကျဲဒီး တဲထီၣ်တၢ်ဒီးအကလုၢ်ဖးဒိၣ်အဃိသတးဒီးနီၤ, မ့မ့ၢ်လၢဟံၣ်ကစၢ်ကိးဝဲဒၣ်လၢ မုၢ်ပှၢ်ကၠံဒီးဖုပှၢ်ကၠံ မိၢ်ဒီးပၢ်ခံဂၤအံၤဟီဒုန့ၣ်, ပှၤတဘၣ်သးတဲဃုာ်တၢ်ဒီးအီၤဘၣ်. တၢ်တဲတအိၣ်လၢ ပှၤကတဲဃုာ်တၢ်ဒီးအီၤဘၣ်. ဖိမုၣ်နၤအံၤသ့ၣ်န့ၣ်နီၤ, တမ့ၢ်ဖိတဂၤလၢပာ်မိၢ်ပၢ်ဒ်သိးဒီးမိၢ်ပၢ်ဘၣ်အဃိသတးဒီး, မိၢ်ပၢ်ခံဂၤအံၤနၤအံၤသ့ၣ်န့ၣ် သူၣ်လၢာ်သးလၢာ်ဒီး မ့ၢ်တအဲၣ်ဒိးတဲတၢ်ဒီးအီၤလၢၤဘၣ်နီၤ. မ့မ့ၢ်လၢမၢ်သၣ်ခ့ဟီဒုန့ၣ်နီၤ, တသ့ၣ်ညါပာ်ကဲလၢမိၢ်ပၢ်လၢၤဘၣ်ဒီး, တဲတၢ်ဒီးအမိၢ်ဒီးအပၢ် ရၢရၢစၢၢ်စၢၢ်န့ၣ်လီၤ. မၢ်ခ့အံၤ, ဖိမုၣ်မိၢ်, အိးထီၣ်န့ၢ်နဖိမုၣ်ပဲတြီန့ၣ်မး. ယတဘၣ်သးအိးထီၣ်ဘၣ်. အိးထီၣ်ဟီဧါ. နကွၢ်နဖိမုၣ်ကိးကၠိတၢ် တဲကၠိတၢ်လၢဟံၣ်မဲာ်ညါန့ၣ်န့ၣ်, ပှၤမ့ၢ်နၢ်ဟူန့ၣ် ယမဲာ်ဆှးတၢ်ဒုး. အိးထီၣ်န့ၢ်ကွံာ်အီၤပဲတြီန့ၣ်. ဝၤ, ကၠီၤစ့, နဖိမုၣ်ဆိၣ်ဝးထုဝးတဘၢဘၢန့ၣ်ညါန့ၣ်, နတၢ်တိၢ်န့ၢ်တအိၣ်ဒံးဧါ. အိ, ယမါဧၢ, ပဒံၣ်ပဖိလီၤဧါ, အကဲပဖိလီၤဧါ. ယတဲနၤန့ၣ် ခီဖျိလၢအကဲပဖိအဃိသတးန့ၣ် ယတဲနၤန့ၣ်ယါဒီး မ့မ့ၢ်လၢပဝဲဒၣ်မိၢ်ပၢ်န့ၣ် တဘၣ်တၢ်နီတမံၤဘၣ်. လၢနဖိမုၣ်န့ၣ်ဟီ, ပဘၣ်ယိၣ်လၢအကလီၤလၢလၢရၤ အကန့ၢ်တၢ်ဒဲးဘးအဃိသတးန့ၣ်, ယတဲနၤန့ၣ်. ကဲ, မၢ်ခ့ယံၤ, နမ့ၢ်တအိးထီၣ်န့ၢ်အီၤပဲတြီဘၣ်နၤအံၤသ့ၣ်မး, လၢတၢ်ချၢန့ၣ် ကိးပသူလဲၤလၢ်လီၤတမ့ၢ်ဧါ. နတအိးထီၣ်န့ၢ်အီၤပဲတြီသမျးန့ၣ်, တမ့ၢ်လၢအကက့ၤဘၣ်. တၢ်ပိာ်မုၣ်တဂၤအံၤဧါ, ယတဆိကမိၣ်လၢအနၢ်ကက့ၣ် အကရၢၢ်ကစၢၢ်တထဲအံၤညါဘၣ်. အိ, ဖိမုၣ်မိၢ်ဧၢ, ပဒံၣ်ပဖိပဖိမုၣ်လီၤဧါ, အမ့ၢ်ရၢၢ်အမ့ၢ်စၢၢ်အမ့ၢ်အၢမ့ၢ်သီလၢပဖီခိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, ပကဘၣ်ပျၢ်န့ၢ်အတၢ်ကမၣ်လီၤတမ့ၢ်ဧါ. ကိကၠီၤစ့ဧၢ, ပဝဲဒၣ်န့ၣ် ပပျၢ်အတၢ်ကမၣ်နၤအံၤသ့ၣ်န့ၣ်, လၢရၤတၢ်ဒဲးဘးသ့ၣ်န့ၣ်, တပျၢ်န့ၢ်အတၢ်ကမၣ်ဘၣ်. အိ, ယမါဧၢ, အဝဲနၤအံၤသ့ၣ်ဒီးကဲထီၣ်မိၢ်တဂၤလံက့, အဖိအိၣ်တဂၤလံက့, မုၢ်ကအိၣ်ဝဲတနံၤနံၤန့ၣ် အကပီၢ်ယၢ်လီၤသးဒီး အကနၢ်ပၢၢ်ဝဲဒၣ်လီၤ. ဒီးခ့ယံၤန့ၣ်နီၤ, ကွၢ်ကျ့ၣ်ဝဲဒၣ်အဝၤတဘျးဒီး ဂဲၤဆၢထၢၣ်ဒီး အိးထီၣ်န့ၢ်ဝဲဒၣ်အဖိမုၣ်ပဲတြီန့ၣ်လီၤ. ပှၤအံၤ, ယဘၣ်ကိးပသ့နသုန့ၣ်, ယအ့ၣ်ကီၢ်ဘိကဖျိးထီၣ်မးလီၤ. မ့ၢ်နသုသံလၢာ်လံဟီဧါဟါ. ဖိမုၣ်, နၤအံၤ, နရၢၢ်နစၢၢ်ရၤလဲၣ်ဟါ. ယရၢၢ်ယစၢၢ်န့ၣ် နသ့ၣ်ညါအခါအံၤလီၤဟါ. လၢအံၤယဘၣ်ကိးပသ့နသုတထံၣ်န့ၣ်, မ့ၢ်နသုနၢ်ဘျီၣ်နၢ်သးဒီနၢ်တအၢဟီဧါဟါ. နဟဲမၤမနုၤဒုလဲၣ်ဟါ, နဟဲမၤမနုၤဒုလၢပအိၣ်တလီၢ်လီၢ်လဲၣ်. ယမိၢ်ယပၢ်ဟံၣ်ယဟဲနာ်က့ၤသ့ၣ်န့ၣ် အဘၣ်မနုၤဒုလဲၣ်ဟါ. ယဟဲတန့ၢ်ဧါဟါ. နဟဲန့ၣ်, နမိၢ်နပၢ်အဟံၣ်နမိၢ်နပၢ်အိၣ်န့ၣ် နဟဲန့ၣ်လီၤ. တၢ်မ့ၢ်သးတဘၣ်ဟဲကၠီၤဒီး ပြဿနာ သ့ၣ်တဂ့ၤ. ကဲ, တဲတထံၣ်အီၤ, အခါအံၤနဟဲမၤမနုၤဒုလဲၣ်. ဟ့ၣ်ဆိယၤစ့နီၣ်ယဲၢ်ပီၢ်. ဟါ, ဖဲမဟါတနံၤလီၤ, ယဟ့ၣ်လီၤနၤသၢပီၢ်လံဒီး. တၢ်အံၤတၢ်ကီရၤလဲၣ်. ဃ့ဆိဘၣ်စ့ယဲၢ်ပီၢ်ဒီးမ့ၢ် ကးထံကးကီၢ်တၢ်စံးစ့ဒၣ်လဲာ်လိာ်. လၢအံၤ, ယကစးပၠးဝဲနၤတထံၣ်. ယၤန့ၣ်မ့မ့ၢ်နဖိမုၣ်အတံၢ်အနီၢ်နဖိမုၣ်နီၢ်ကီၢ်ယဲဧါ. နၤန့ၣ်, နမ့ၢ်ယဖိမုၣ်နီၢ်ကီၢ်ဧါ တနီၢ်ကီၢ်ဧါန့ၣ်, နစးပၠးဝဲအံမ့ၤမုၣ်, ပှၤဒုးအိၣ်ဖျဲၣ်ဖိ, မုၢ်ဂၤဖှါမ့ၤန့ၣ်ဝံၤလီၤ. ယဘၣ်အိၣ်ဖျဲၣ်လီၤနၤ, အနးထဲလဲၣ်အကီထဲလဲၣ်န့ၣ်, မုၢ်ဂၤဖှါမ့ၤ, အံမ့ၤမုၣ်ပှၤဒုးအိၣ်ဖျဲၣ်ဖိန့ၣ်, အသ့ၣ်ညါဝဲဒၣ်ဂ့ၤကတၢၢ်လီၤ. စးထီၣ်လၢယအိၣ်ဖျဲၣ်လီၤနၤဝံၤန့ၣ်ယါ, ကယဲၢ်မ့ၢ်တၢ်ကီတၢ်ခဲအိၣ်န့ၣ်, ဘၣ်ဒီးနဟ့ၣ်ဖှိၣ်ဝဲယၤခဲလၢာ်န့ၣ်, နကလံၤဆံၣ်မ့ၢ်ထီၣ်, နဖၢမ့ၢ်တမုာ်ဘၣ် နကလံၤမ့ၢ်ကၤန့ၣ်, လၢအံၤဟီဒုန့ၣ်ယါ, မိၢ်န့ၣ်, မံတန့ၢ်အီၣ်တနုာ်လၢၤဘၣ်. ဒီးပကလံၤကၤဒီး ကအိၣ်ဝဲကကန့ၣ်ယါ နဘၣ်ကွၢ်ထွဲဝဲပှၤက့ၤ. ဘၣ်မနုၤလီၤ, နဟံးနဝၤခါဟီဒုန့ၣ် နကလုၢ်တသီၣ်တသဲနီတမံၤမး. ဟါ, ဟါ, ဖိ, ဖိ, သန်းခင်, နရၢရၤလဲၣ်, နဘၣ်တဲက့ၤ နမိၢ်နပၢ်ကန့ၣ်ဧါ. ယတဲဒၣ်န့ၣ် တမ့ၢ်အီၤမ့ၢ်ဧါ. သန်းခင်, က့ၤ, ယတဲနၤက့ၤဝံၤဟီ. နမ့ၢ်အဲၣ်ဒိးမၢယက့ၤန့ၣ်, ဟ့ၣ်ဆိယၤစ့ယဲၢ်ပီၢ်သု. ယဟဲဃ့လိၣ်ဆိနစ့အံၤန့ၣ်, ခီဖျိလၢနလံၤအိၣ်တဆူၣ်ဘၣ်အဃိသတးန့ၣ်ဒၣ်လီၤ ယဟဲဃ့လိၣ်ဆိနစ့အံၤန့ၣ်. သန်းခင်, နၤအံၤ နကဲယဖိ, ယအိၣ်ဖျဲၣ်လီၤနၤ. နဟဲလံၣ်ဟဲလီ နဟဲဘျ့ယၤန့ၣ် နဆိကမိၣ်ယတသ့ၣ်ညါဘၣ်န့ၣ်, နဟဲဃ့ဆိယစ့ယဲၢ်ပီၢ်အံၤန့ၣ်, နဟဲဃ့န့ၢ်လၢနဝၤ ကအီတၢ်ထံအဂီၢ်, ကဒိဖဲအဂီၢ်လီၤတမ့ၢ်ဧါ. ဟါ, နတဲမနုၤဒ်လဲၣ်. ယဝၤမၤမနုၤဒ်ဂ့ၤမနုၤဒ်ဂ့ၤန့ၣ်, အကဲနတၢ်ကိၢ်တၢ်ဂီၤ, လၢနကစၢ်ဝၤန့ၣ် ထိန်းအီၤမ့ၢ်န့ၢ်, ကွၢ်ထွဲအီၤမ့ၢ်ဂ့ၤ. လၢအံၤ, သန်းခင် န့ၣ် တမ့ၢ်လၢ ဟဲဃ့နစ့ခီလီလီလီၤတမ့ၢ်ဘၣ်. ဟဲဃ့ဆိ, ဟဲဃ့လိၣ်ဆိဒၣ်လီၤ. တမ့ၢ်လၢယတဟ့ၣ်လီၤက့ၤနၤဘၣ် တမ့ၢ်ဒီး အလံၤအိၣ်တဆူၣ်ဘၣ်ဒီတဂၤညါန့ၣ်မးန့ၣ်, နဃ့လိၣ်စ့အီၤဒီး ကးထံကးကီၢ်ဟးစ့ဟးစ့နၤ, ပံဒံသံ, ဖံကကါအံၤ, လၢယတၢ်အိၣ်မူပူၤအံၤ တထံၣ်ဘၣ်နီတဘျီလဲၣ်. ဖုပှၢ်ကံ, တဲဘၣ်မုၢ်ပှၢ်ကံနီတစဲးဖိဧါ. သန်းခင်, ဖိမုၣ်, နၤအံၤနဒ်တဲဒ်ရၤထီၣ်လီၤမုၢ်, နရၢရၤလံ, ဟါ. ကၢ်သိးယကရၢကစၢၢ်အဂီၢ်န့ၣ် မတဂၤသိၣ်လိယၤလဲၣ်. ဟါ, နမိၢ်နပၢ်န့ၣ် အရၢအစၢၢ်တဘျီဘျီယၤဟါ, နထံၣ်ဘၣ်တဘျီဘျီဧါ နမိၢ်နပၢ်အရၢအစၢၢ်န့ၣ်. ဖိမုၣ်မိၢ်, မၢ်ခင်, တၢ်ဟ့ၣ်မ့ၢ်အိၣ်န့ၣ် ဟ့ၣ်လီၤကွံာ်, ကနၣ်က့ၤနၢ်ဂီၤနနၢ်တဂ့ၤ, ဟ့ၣ်လီၤကွံာ်ဆိဧါန့ၣ်. ယကဟ့ၣ်အီၤအဂီၢ် တၢ်တအိၣ်နီတမံၤဘၣ်အဃိသတးန့ၣ် ယတဲအီၤန့ၣ်ယါဒီး, ကၠီၤၡ့ဧၢ, နမၤတၢ်တကဲနီတမံၤလၢၤဘၣ်အဃိသတးန့ၣ်, အခါအံၤန့ၣ် ယဘၣ်ယူယၤတဂၤလီၤ. ယဘၣ်ယူညါဖှီၣ်ဖှီၣ်နးနးကီကီခဲခဲတမ့ၢ်ဧါ. ယစ့မ့ၢ်အိၣ်လၢယစုပူၤန့ၣ်, ယဟ့ၣ်လီၤကွံာ်အီၤလါထးလံ. ကမၤဘူၣ်, ကစူးစ့, ကလဲၤထီၣ်လၢဖၠၣ်အဂီၢ်မနုၤအဂီၢ်န့ၣ်, တဲတဂ့ၤ. ပကအီၣ်ဘၣ်တနံၤအဂီၢ်တနံၤအဂီၢ်မးန့ၣ်, ယဘၣ်ယူ, ယဘၣ်ကုာ်ပှၤတဃဲၤညါလံတမ့ၢ်ဧါ. အါ, ပၢ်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 ဧၢ, မ့ၢ်လဲၤဃ့လိၣ်ဆိစ့လၢ ပှၤဃၣ်ဃၢၤအိၣ်မးန့ၣ်ဘၣ်ဒီး, ကကိၣ်ညၣ်မ့ၢ်ဒံးဟးက့ၤဃ့ဆိစ့လၢမိၢ်ပၢ်အိၣ်ဒံးဧါသၢတၢ်အံၤ. ဟီၣ်ဘၣ်ဒး ဟီၣ်ဘၣ်ဒးမုၢ်ပှၢ်ကံဧၢ, နမဲာ်ထံသ့ၣ်တဖၣ်န့ၣ် အလီၤအါတလၢဘျီဒုန့ၣ် ခဲကီး ထံကဒိၣ်ဘၢဝံၤပသဝီဒီး သန်းခင် ပံးဃာ်နကိာ်ပူၤန့ၣ် ထံၣ်ဧါ. လၢနၤဧါ မုၢ်ပှၢ်ကံ နဘၣ်ပံးနကိာ်ပူၤန့ၣ်, နၤဒုးလဲၣ်. ဃ့ဆိဘၣ်စ့ တစဲးတမှဲးဖိသ့ၣ်န့ၣ်, စံးစ့စးထံစးကီၢ်တၢ် ယၢၤထီၣ်ရိးထီၣ်တၢ်ကီတၢ်ခဲဒီးဟီၣ်ထီၣ်ဒီးယၢၤထီၣ်, ထိၣ်လွံၢ်မးန့ၣ် ဘၣ်ဟ့ၣ်ဆူဒံး. တမ့ၢ်တစဲးတမှဲးဘၣ် စ့ဝဲန့ၣ်, စ့ဝဲန့ၣ်န့ၣ်ယါ, ယဘၣ်ဂုာ်ကျဲးစၢးဃုညါန့ၣ် စးထီၣ်လၢယခိၣ်သၣ်ဃံကပၢၤလီၤတုၤလၢယခီၣ်လိၤအံၤန့ၣ်, ယဘၣ်ဂုာ်ကျဲးစၢးဃုအီၤထဲထဲန့ၣ်မးန့ၣ်, ယန့ၢ်ထဲလွံၢ်ပီၢ်ယဲၢ်ပီၢ်လီၤ. နပၢ်အမၤတၢ်မၤတကဲလၢၤဘၣ်အဃိသတးန့ၣ်, ကျိၣ်ဖိစ့ဖိသ့ၣ်တဖၣ်အံၤန့ၣ် နမိၢ်ဃုပာ်ဒီးနမိၢ်အကပၢၤထံအကပၢၤကဝါလီၤ. နဆိကမိၣ်ကွၢ်မး ဖိမုၣ်, နမိၢ်ဒီးနပၢ်အံၤသးပှၢ်လံ. မိၢ်သးပှၢ်ပၢ်သးပှၢ်ခံဂၤအံၤ, နကဟ့ၣ်ဒုးအီၣ်ဝဲမ့ၤဖိတခွး, ကသူဖိတလိၣ်ဖိန့ၣ် တဲတဂ့ၤ. အခါအံၤနမိၢ်သးပှၢ်နပၢ်သးပှၢ်, မိၢ်သးပှၢ်တဂၤဘၣ်ဃုပာ် ကီကီခဲခဲ, နးနးဖှီၣ်ဖှီၣ်အံၤန့ၣ်, အန့ၣ်မးန့ၣ် နဟဲဃ့နသးတိၤဒံးနီၤ. မုၢ်ပှၢ်ကံ, နတၢ်တဲအါရၤလဲၣ်. ယတဲနၤဝံၤလံတမ့ၢ်ဧါ. တမ့ၢ်ယဟဲဃ့ခီလီနစ့ဘၣ်. ယဟဲဃ့လိၣ်, ဃ့လိၣ်ဆိ, နနၢ်ပၢၢ်ဧါ. ကစၢ်ကျီဘီ, နတဲလၢနဃ့လိၣ်တၢ်လီၤ. နတဲလၢနဃ့လိၣ်န့ၣ်တဘျုးဘျီလံ. နက့ၤလီၤက့ၤယၤ နက့ၤဟ့ၣ်က့ၤယၤပှဲၤဘျီလဲၣ်. ဒီးပကဟ့ၣ်နၤဝဲယၤ, အခါအံၤပအစ့တပျ့ၢ်ဒံးဒီး, ပစ့တအိၣ်ဒံးဘၣ်ဘျီ ပဟ့ၣ်နၤကန့ၢ်ဧါ. ဖဲန့ၣ် မ့မ့ၢ်လၢအဝၤတံၤကၠီၤစ့ၣ်ဟီဒုန့ၣ်, ကဲ, ဖိမုၣ်မိၢ်ဧၢ, ဖဲတၢ်အိၣ်ဒီးနၤန့ၣ် ဟ့ၣ်လီၤကွံာ်တထံၣ်အီၤ, ဟ့ၣ်လီၤကွံာ်မ့ၢ်ချ့အီၤ. တုၤလၢအဝၤတံၤကၠီၤစ့ၣ်တဲအီၤဒ်န့ၣ်မးဒီး, ကွၢ်ကျ့ၣ်ဃီၤဝဲဒၣ်အဝၤတဘျီဒီးနီၤ, အဝဲထုးထီၣ်ဝဲဒၣ်စ့လၢအယီၢ်ဒ့လိၤ လၢအတလံၤဃာ်ဝဲဒၣ်လၢအနံၣ်ကဆိးအံၤန့ၣ်လီၤနီၤ. စ့ဖိသၢပီၢ်လွံၢ်ပီၢ်အံၤန့ၣ်နီၤ, လီၤညွံးလီၤဘဲဝဲဒၣ်ဒီး မိၢ်တဂၤအံၤအကပၢၤန့ၣ်လီၤ. လၢမိၢ်တဂၤအံၤအစုလိၤန့ၣ်နီၤ, ဖီၣ်ဃာ်ဝဲဒၣ်ဒီးစ့လွံၢ်ပီၢ်ယဲၢ်ပီၢ်အံၤဒီး စုဖိသ့ၣ်တဖၣ်တနီၤဝဲဒၣ်န့ၣ်လီၤ. မုၢ်ပှၢ်ကံဧၢ, နထုးထီၣ်နစ့န့ၣ် လီၤဂာ်ဒ်သိးဒီး နဘၣ်ဘုးထုးထီၣ်လၢဂုၢ်အပူၤမးလီၤမုၢ်. ဘၣ်လဲၣ် နစုဘၣ်တနီၤနီၤတရဲၣ်ရဲၣ်ညီတဘၢဘၢန့ၣ်, ဟဲကၠီၤလ့, ဟ့ၣ်လီၤယၤမ့ၢ်ချ့. ဖဲန့ၣ်နီၤ မၢ်သၢခ့ၣ်န့ၣ် ကရီကဒးပျ့ၢ်န့ၢ်ဝဲဒၣ်စ့လၢအမိၢ်စုလိၤဖြးကလးန့ၣ်လီၤ. ခီဖျိလၢဖိတဂၤအံၤ ကရီကဒးပျ့ၢ်န့ၢ်စ့လၢအမိၢ်စုလိၤအဃိသတးဒီး အမိၢ်ဒီးခ့ယံၤန့ၣ်နီၤ သးဟဲထီၣ်တၢ်ဒီးသးပှံၢ်ထီၣ်တၢ်စ့ၢ်ကီးန့ၣ်လီၤ. ဟါ, ဟါ, မၢ်သၢခ့ၣ်, နဟံးယတၢ်ခဲလၢာ်တဂ့ၤသု. ဘၣ်မနုၤဒ်လဲၣ် မုၢ်ပှၢ်ကံ, ယကက့ၤဟ့ၣ်လီၤက့ၤနၤဒၣ်ဝဲ ယကလီၤက့ၤနၤဒၣ်ဝဲ ယတဲနၤ. တမ့ၢ်ဘၣ် ဖိမုၣ်ဧၢ, မိၢ်မိၢ်ဒီးပၢ်ပၢ်ကဘၣ်လဲၤအီၣ်လဲၤအီက့ၤဒီးမနုၤဒ်လဲၣ်. လၢမိၢ်မိၢ်ပၢ်ပၢ်အိၣ်န့ၣ် အိၣ်စ့အဝဲအံၤလီၤ. အဃၣ်ဃၢၤတအိၣ်နီတဘးလၢၤဘၣ်. မနုၤဒုမးတအိၣ်ဘၣ်ဒီးကလဲၣ်, မုၢ်ပှၢ်ကံဒီးဖုပှၢ်ကံဧၢ, နသုဟံၣ်အိၣ်, နသုဟံၣ်ကရၢၢ်အိၣ်, သုမ့ၢ်အဲၣ်ဒိးပီလီၤန့ၣ်, သုမ့ၢ်အဲၣ်ဒိးဆါလီၤအီၣ်ဒီးန့ၣ်, ကွၢ်ဖဲနသုဘၣ်သးမၤန့ၣ် ကဲထီၣ်စ့ခဲလၢာ်လီၤဒီး, လၢယၤဟီ, တၢ်တအိၣ်ဒီးယၤနီတမံၤဘၣ်န့ၣ်. အီ, တၢ်မ့ၢ်သး, ယကဘၣ်တဲနသုတခါ, သုမ့ၢ်ဆါအီၣ်ဟံၣ် သုမ့ၢ်ပီလီၤဘၣ်ပဟံၣ်, မ့ၢ်ဆါအီၣ်တၢ်လီၢ်တၢ်ကျဲန့ၣ်, ဒုးသ့ၣ်ညါယၤက့နီၤ. သုတဘၣ်လိၣ်သးပ့ၤနီၣ်တဂ့ၤ. ယၤန့ၣ်ယကဲနသုဖိမုၣ်, သုမ့ၢ်မၤတၢ်တမံၤမံၤန့ၣ် နသုဘၣ်တဲကျၢၤယၤ. နသုမ့ၢ်မၤခူသူၣ်, နသုမ့ၢ်ဆါအီၣ်ခူသူၣ် ပီလီၤအီၣ်ခူသူၣ်ဟံၣ်ဃီတၢ်လီၢ်တၢ်ကျဲဒီး, နသုသ့ၣ်ညါနသုဖိဂ့ၢ်လီၤတမ့ၢ်ဧါ. အဝဲန့ၣ်ဒုး တိၢ်နီၣ်ဃာ် မူခိၣ်ကဘၣ်ကဲၤဒီး, ကဲယမိၢ်ကဲယပၢ်နၤအံၤသ့ၣ်န့ၣ်, ယတညၣ်နီတစဲးဘၣ်နီၤ. တမ့ၢ်လၢယကစိာ်နသုဒီး ယတကွၢ်မဲာ်နသုနီတစဲးဘၣ်နီၤ. သန်းခင်, သန်းခင်, နၤဒုး ဖိဧၢ, နၤဒုးမုၢ်ဆါခီလံတက့ၢ်, လီၤကဖျးသံဘၣ်ဖုးနၤလီၤနၤအံၤ. နၤအံၤ နမ့ၢ်သံမးန့ၣ်, တမ့ၢ်လၢနကစိာ်ကလိာ်ထီၣ်ဘၣ်နၤအံၤ, နကဘၣ်တူၢ်တၢ်လၢလရာ်ပူၤလီၤ တၢ်လၢနၤအံၤဒုး. သုတဘၣ်လိၣ်ဆိၣ်ဃီၣ်ယၤဆိၣ်အၢယၤထဲထဲန့ၣ်ညါဘၣ်. လၢနသုခံဂၤဟီ သုကသံဆိ. ဟါ, ယၤ, ယဆိၣ်ဃီၣ်ဘၣ်ယဖိလံဧါ. ဟါ, ကစၢ်ကျီဘီ, ဖယါဖယါ, ယဆိၣ်ဘၣ်ယဖိလံမုၢ်. မ့ၢ်ထံၣ်လၢယွၤလီၤလၢဒီးခ့ယံၤအဘီပာ်လိၤသ့ၣ်တဖၣ်အံၤန့ၣ်, ဒီးခ့ယံၤကထွါကၠီဂ့ၤဝဲဒၣ်အဂီၢ်န့ၣ်တချုးဘၣ်. ခီဖျိလၢ သးပှံၢ်ထီၣ်ဘၣ်ပှၤတၢ်ဒီး ဆိၣ်ဘၣ်ဝဲဒၣ်အဖိမုၣ်ဒ်န့ၣ်အဃိသတးဒီး, ဒီးခ့ယံၤတဂၤ ဘၣ်ယိၣ်ဒၣ်ဒီးပီၢ်ယၢ်လီၤသးဒိၣ်မးန့ၣ်လီၤ. တၢ်လၢ အူကၠီၤၡ့ဒီး မုၢ်ဂၤဒီးခ့ယံၤန့ၣ်, အဝဲသ့ၣ်န့ၣ် အမိၢ်အပၢ်တအိၣ်နီတဂၤလၢၤက့ဘၣ်. အဝဲသ့ၣ်န့ၣ် ကစၢ်ဂဲၤဆၢထၢၣ်လၢကစၢ်ခီၣ်ဘျီဒုန့ၣ် အဝဲသ့ၣ် ဃုဖံးဃုမၤဒီးမၤအီၣ်စံးဘှါယဲယါဒီးနီၤ. အဝဲသ့ၣ်ခံဂၤအံၤန့ၣ် အမိၢ်တအိၣ်အပၢ်တအိၣ်လၢၤနီတဂၤလၢၤဘၣ်. သနာ်က့သ့ၣ်န့ၣ် အဝဲသ့ၣ် မုၢ်တနံၤလၢအထံၣ်လိာ်သးဘျီဒုန့ၣ် ပဘၣ်တဲလၢတပၢၤဒီးအခိၣ်ပ့ၤယါဒီးနီၤ, တပၢၤဒီးအခိၣ်ကျးလီၤဒုန့ၣ် အဝဲသ့ၣ်အဲၣ်ဘၣ်လိာ်သးလီၤဒုန့ၣ်, မုၢ်ဂၤဒီးခ့ယံၤဒီး အတံကၠီၤၡ့အံၤန့ၣ် န့ၢ်ဘၣ်လိာ်သးန့ၣ်လီၤ. အတံကၠီၤၡ့ဒီး ဒီးခ့ယံၤ အဝဲသ့ၣ်ထီၣ်ပှၢ်ဝံၤအလီၢ်ခံန့ၣ် ဒီမါဝၤခံဂၤ ဂုာ်ကျဲးစၢးဖံးတၢ်မၤတၢ်, မၤစံးဘှါယဲလၢတၢ်ဃူတၢ်ဖိးပူၤမ့ၢ်နီၤ, လၢတၢ်သးတဖျၢၣ်ဃီန့ၣ် အဝဲသ့ၣ်ကုာ်တပှၢ်ကတၢၢ်န့ၣ်မ့ၢ်နီၤ. တုၤဒၣ်လဲာ်လၢ အဝဲသ့ၣ်ပှ့ၤန့ၢ် ကျီၢ်တလ့ၣ်န့ၣ်သၢခိၣ် မ့ၢ်ဝံၤဘျီဒုန့ၣ် ဒီးဟံၣ်တဖျၢၣ်ဒီးဟံၣ်ကရၢၢ်ယၤဒီး တကးဒံးဘၣ်န့ၣ် ဒီးကျီၢ်ဒီးဃုာ်ဒီးစ့ၤသ့ၣ် အဝဲသ့ၣ် န့ၢ်ဝဲဒၣ်ဒီဒူၣ် ပှ့ၤတၢ်န့ၢ်စူၤတၢ်န့ၢ်ဒီဒူၣ်ယၤဒီးနီၤ. မ့ၢ်ဘၣ်တဲန့ၣ် အဝဲသ့ၣ်ထီၣ်ပှၢ်ဝံၤအလီၢ်ခံန့ၣ် ဖံးအီၣ်မၤအီၣ်လဲၤထီၣ်လဲၤထီ, စံးဘှါယဲသ့ၣ်မနုၤသ့ၣ် လဲၤထီၣ်လဲၤထီက့ယၤဒီးနီၤ. အဝဲသ့ၣ်န့ၢ်လိာ်သးန့ၣ် အဝဲသ့ၣ်ထီၣ်ပှၢ်အံၤန့ၣ် မ့မ့ၢ်လၢမုၢ်ဂၤ ဒီးခ့ယံၤန့ၣ် အသးနံၣ်အိၣ်လၢ 20 ဘျဲၣ် ဘူးထီၣ်လၢ 30 လံမ့ၢ်နီၤ. တုၤလၢအန့ၢ်ဝၤဘျီဒုန့ၣ် ပကတဲလၢမုၣ်ကနီၤပှၢ်ဖးဒိၣ်လံယၤဒီး အန့ၢ်ဝၤဝံၤဘျီဒုန့ၣ် အသးနံၣ်အိၣ် 30 ဘျဲၣ်မးဒီး န့ၢ်ဘၣ်ဝဲဒၣ်အဖိတဂၤ, ခီပညီန့ၣ် ဒၢထီၣ်ဝဲဒၣ်အဖိမုၣ်လၢ ဟဲဃ့စ့ဖဲမုၢ်ကၢၤန့ၣ်မ့ၢ်နီၤ. အဖိအိၣ်ဝဲတၢ်တဂၤန့ၣ်ယါဒီး စးထီၣ်ဖဲအနီၣ်ဘၣ်အသးနီၤ, စးထီၣ်ဖဲအဒၢထီၣ်အဖိမုၣ် မၢ်သၣ်ခ့ၣ်အဆၢကတီၢ်န့ၣ် အဝဲသ့ၣ်ဒီမါဝၤခံဂၤ ဖံးအီၣ်မၤအီၣ်တၢ်တမံၤဂ့ၤတမံၤဂ့ၤန့ၣ် အတၢ်တကဲထီၣ်န့ၢ်အီၤနီတဘျီဘၣ်, တၢ်ဟးဂီၤမးမးလီၤ. စံးဘှါယဲအီၤဒီး တနံၤဘၣ်တနံၤ, တသီဘၣ်တသီန့ၣ် အထီၣ်တအိၣ်ဘၣ်, အလီၤလဲလဲလီၤ. မၤတၢ်တမံၤမံၤအီၤဒီးစူ, မၤတၢ်ခံမံၤမံၤအီၤဒီးတကဲထီၣ်လိၣ်ထီၣ်. မ့ၢ်ဝံၤဘျီဒုန့ၣ် မ့ၢ်မနုၤဒုတၢ်ဆူးတၢ်ဆါလဲၣ်ဒုတဲတဘၣ်ဘၣ်, ဟဲဘၣ်ဝဲဒၣ် ဒီးခ့ယံၤတပျၢ်ပျၢ်, ဘၣ်ဝဲဒၣ်တံကၠီၤၡ့တပျၢ်ပျၢ်, ဒီမါဝၤခံဂၤန့ၣ် ဘၣ်တူၢ်ဝဲဒၣ်မ့ၢ်တၢ်ဆိၣ်က့ဆါဘီတၢ်ဆိၣ်က့မံနီၤ, ဒီးဘၣ်လဲၤဝဲဒၣ်လၢတၢ်ဆါဟံၣ်တလီၢ်လီၢ်တလီၢ်လီၢ်န့ၣ်နီၤ. မ့မ့ၢ်လၢမုၢ်ဂၤဒီးခ့ယံၤန့ၣ် မၤသးအတၢ်အိၣ်ဆူၣ်အိၣ်ချ့နးဒိၣ်မ့ၢ်ဒံးအတံကၠီၤၡ့န့ၣ်မ့ၢ်နီၤ, ဖဲန့ၣ်ခါန့ၣ်ယါဒီး ဖဲန့ၣ်ခါဒု တံကၠီၤၡ့န့ၣ် ဘၣ်ကွၢ်ထွဲဝဲဒၣ်အမါဒီးခ့ယံၤန့ၣ်နီၤ, ခီဖျိလၢအဘၣ်ကွၢ်ထွဲအမါ ကိးနံၤဒဲးကိးနံၤဒဲးအဃိသတးန့ၣ် အီၤနၤအံၤသ့ၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် အကစၢ်တီခိၣ်ရိၣ်မဲဝဲဒၣ်တချုးလၢၤဘၣ်. ဘၣ်အးလီၤက့ၤဝဲဒၣ်လၢအဘူးတံၢ်ဆွေမျိုးစုဘျီဒုန့ၣ် ဘၣ်မၢဝဲဒၣ်အဘူးတံၢ်ဆွေမျိုးသ့ၣ်တဖၣ် ကွၢ်ထွဲဆိပာ်စၢၤန့ၢ်အီၤယါဒီးနီၤ. ဘျီဒုန့ၣ် ကယဲၢ်မ့ၢ်အတၢ်မုၢ်တၢ်ဘိတၢ်သူၣ်တၢ်ဖျးသ့ၣ်တဖၣ်န့ၣ်နီၤ, သူၣ်လီၤတၢ်တမံၤမံၤအီၤဒီး မဲထီၣ်တဂ့ၤ, ထီၣ်တဂ့ၤ, သၣ်တဂ့ၤ, မ့ၢ်အဃိအီၣ်ဃၣ်အီၣ်ဧါ, တကဲထီၣ်ကၢ်သိးဒီး လၢပူၤကွံာ်လၢၤဘၣ်နီၤ. အဃိသတးန့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် အဝဲသ့ၣ်ဒီမါဝၤခံဂၤအံၤန့ၣ် စံးဘှါယဲဒ်လီၤ, ဒ်လီၤကထြုးန့ၣ်လီၤနီၤ. မုၢ်နံၤလၢ ဒီးခ့ယံၤအိၣ်ဖျဲၣ်လီၤဝဲဒၣ်အဖိမုၣ်မၢ်သၣ်ခ့ၣ်တနံၤန့ၣ်နီၤ, ဘၣ်အိၣ်ဖျဲၣ်လီၤဝဲဒၣ်ကီကီခဲခဲနးနးကျံၤကျံၤန့ၣ်လီၤ. ပကတဲယါလဲၣ်နီၤ, အသံန့ၣ်အါ, အမူန့ၣ်စှၤလီၤ. ဖဲန့ၣ်အဆၢကတီၢ်ခါန့ၣ်န့ၣ် မုၢ်ဂၤဒီးခ့ယုၢ်ဒီးအတံၤကၠီၤစ့န့ၣ် ကအိၣ်ဖျဲၣ်လီၤဘၣ်အဖိတဂၤအံၤအဂီၢ်န့ၣ်န့ၣ် အဝဲသ့ၣ်ဘၣ်ဆါအီၣ်ကွံာ်အကျီအဃုာ်အမနုၤလဲၣ်နီၤ, စံးဘှါယဲၢ်အီၤဒီးလီၤတၢ်ဆူးတၢ်ဆါအီၣ်ဖံးတၢ်မၤတၢ်တကဲထီၣ်လိၣ်ထီၣ်ဘၣ်တၢ်လံၣ်တၢ်လီအမျိုးမျိုးကလုာ်ကလုာ်ယါဒီးနီၤ, ဆၢကတီၢ်ဖဲလၢအိၣ်ဖျဲၣ်လီၤဝဲဒၣ်အဖိမုၣ်တဂၤအံၤအဆၢကတီၢ်န့ၣ်မ့ၢ်နီၤ, ဖဲန့ၣ်အခါန့ၣ် အိၣ်တီၢ်အံၤဒီးအဟံၣ်ကရၢၢ်ဖိတဖျၢၣ် ဒီးအလ့ၣ်ဖိတခိၣ်လီၤယါဒီးနီၤ, မ့ၢ်ဘျီဒုန့ၣ် အိၣ်တီၢ်အံၤဒီး စ့ 4 အ့ကး အိၣ်တီၢ်ဂ့ၤတၢ်ဝဲန့ၣ်လီၤ. မ့မ့ၢ်လၢအပူၤကွံာ်လၢညါခါဒီး လိၣ်တဲလၢၤဝဲလဲၣ်နီၤ, နနဲၣ်လီၤတထံၣ်ဃီန့ၣ် အတံၤကၠီၤစ့ မုၢ်ဂၤဒီးခ့ယုၢ်တၢ်လီၢ်နနဲၣ်လၢမုၢ်ထီၣ်တပၤဒီးအတၢ်လီၢ်အိၣ်နနဲၣ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်တၢ်လီၢ်လဲၤလဲၤလီၤနီၤ. မ့မ့ၢ်ခါအံၤဒုး တအိၣ်ကကန့ၣ်လၢၤဘၣ်နီၤ, စးထီၣ်ဖဲ အအိၣ်ဖျဲၣ်လီၤအဖိမုၣ်မၢ်သၢခ့တဂၤအံၤဝံၤန့ၣ်နီၤ, တၢ်ခဲလၢာ်ခဲဆ့န့ၣ် ဆီတလဲကွံာ်အသးသတူၢ်ကလာ်န့ၣ်လီၤနီၤ. မၢ်သၢခ့န့ၣ် လၢအခီၣ်ထံးခါန့ၣ် အမံၤန့ၣ် မၢ်နူၢ်ခ့ၣ်, ဘၣ်မနုၤဃိလဲၣ် အီၤန့ၣ် အိၣ်ဖျဲၣ်လီၤလၢစနေမ့ၢ်နီၤ, Saturday ယါဒီး စနေအဃိသတးန့ၣ်န့ၣ် ပှၤတဲဝဲဒၣ်လၢကိၣ်လိာ်ယါသိးမ့ၣ်အူမနုၤဒုယါဒီးနီၤ, အဃိသတးန့ၣ် အမိၢ်ပၢ်ခံဂၤန့ၣ် ဘၣ်ယိၣ်ဒၣ်ဘျီဒုန့ၣ် အဲၣ်ဒိးကိးဆီတလဲန့ၢ်က့ၤဝဲဒၣ်အဖိမံၤယါဒီးနီၤ, ဒ်သိးဒီး သုတခး သုတကဲထီၣ်တၢ်ကီတၢ်ခဲနီတမံၤတဂ့ၤအဂီၢ်န့ၣ်ယါဒီးနီၤ, ပာ်ဝဲဒၣ်ဒ်သိးဒီး စးသးပဒ့မုၣ်ယါဒီး ကိးန့ၢ်က့ၤဝဲဒၣ်အမံၤလၢ မၢ်နူၢ်ခ့ၣ်န့ၣ် ကိးက့ၤဝဲဒၣ်လၢမၢ်သၢခ့ၣ်မ့ၢ်နီၤ, စနေဆူစးသးပဒ့ယါဒီး သနာ်က့သ့ၣ်န့ၣ် တၢ်တကဲထီၣ်န့ၢ်အီၤနီတမံၤဘၣ်နီၤ, တၢ်အဘျုးတၢ်ဖှိၣ်တအိၣ်ထီၣ်န့ၢ်အီၤနီတမံၤဘၣ်. စနေမုၣ်န့ၣ် စနေမုၣ်လီၤနီၤ. စးထီၣ်လၢအိၣ်ဖျဲၣ်လီၤဝံၤ ပှၤကိးဆီတလဲန့ၢ်အမံၤနၤအံၤသ့ၣ်န့ၣ် တၢ်တဆီတလဲနီတမံၤဘၣ်. မၢ်သၢခ့ၣ်န့ၣ် လၢအနီၢ်ဆံးခါလံၤလံၤလံ, မ့ၢ်ပှၤတဂၤလၢ အသူၣ်ချ့အသးချ့ဘျီဒုန့ၣ်နီၤ, မ့ၢ်ပှၤတဂၤလၢသူၣ်အ့န့သးအ့န့, တဲတၢ်သ့ၣ်ပိၢ်တၢ်သ့ၣ်န့ၣ်န့ၣ် တဆဲးတလၤနီတစဲးဘၣ်. အမိၢ်အပၢ်သိၣ်အီၤတဲအီၤအ့န့အီၤကလၤအီၤနၤအံၤသ့ၣ်န့ၣ် အလီၢ်လီၢ်န့ၣ်အလီၢ်လီၢ်လီၤနီၤ. ဖဲလၢမၢ်သၢခ့ၣ်အသးနံၣ်အိၣ် 23 နံၣ်အတီၢ်ပူၤန့ၣ်နီၤ, အဝဲစံၣ်ပီးလီၤသးခံဒီး ပှၤသဝီတဖျၢၣ်ဃီဒီးအီၤအမံၤလၢ ကိးထ့အီၣ်န့ၣ်လီၤ. ဖဲန့ၣ်အခါန့ၣ် ဦးကျော်စိန် ဒီး ဒေါ်ခင်ရီ န့ၣ် အသးနံၣ်အိၣ်ဝဲဒၣ်လၢ 60 လံန့ၣ်လီၤ. တုၤလၢအဝဲသ့ၣ်အဖိမုၣ်မၢ်သၢခ့ၣ်စံၣ်ပီးဝဲခံဘျီဒုန့ၣ်, အဝဲသ့ၣ်က့ၤကီၢ်ဂ့ၤဘျီဒုန့ၣ် မၤဂ့ၤမၤဘၣ်အံၤဘျီဒုး ဖျီဂ့ၤဖျီဘၣ်က့ၤယါဒီးနီၤ. မ့ၢ်ဘျီဒုန့ၣ် မိၢ်ပၢ်ခံဂၤအံၤန့ၣ် မၢဝဲဒၣ်အဖိမုၣ်ဒီးအမါန့ၣ် အိၣ်လၢအဝဲသ့ၣ်အသီလီၤယါဒီးနီၤ, အိၣ်လၢဟံၣ်န့ၣ်. သနာ်က့သ့ၣ်န့ၣ် မ့မ့ၢ်လၢမၢ်သၢခ့ၣ်အဝၤအီၤဒုန့ၣ် တၢ်ဖံးတၢ်မၤအိၣ်နၤအံၤသ့ၣ်န့ၣ် မၤမုာ်မုာ်တမုာ်မုာ် လဲၤကၠီတတဲမးယါဒီးနီၤ, ခီပညီပှၤကညီလၢစုထူၣ်ဆၢတယံာ် မၤတၢ်မၤခုတယံာ်ကၢၣ်တထၢ ပှၤတဲဒၣ်အိၣ်တကါယါန့ၣ်ယါဒီးနီၤ. အဃိသတးန့ၣ်န့ၣ် အဝဲဒုးအမုာ်ဘၣ်အီၤလၢအခုယံာ်, တၢ်မုာ်ဘၣ်အီၤလၢတၢ်ထူၣ်ခီၣ်ထံး လဲၤအီတၢ်ထံၣ်ဒီးသမုၣ်သကိးဒိဖဲ တဖှံဆီ တကးဒံးဘၣ်န့ၣ် တဘျီတခီၣ်အစ့မ့ၢ်တအိၣ်ဘၣ် ကလဲၤတဖှံဆီ စ့မ့ၢ်တအိၣ်ဘၣ် အီသံးစ့မ့ၢ်တအိၣ်ဘၣ်န့ၣ် ဟးက့ၤအီဃုာ်ပၠးဒီးအမံၤပှၢ်စ့သ့ၣ်မးနီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် မံၤပှၢ်ခံဂၤအံၤန့ၣ် တူၢ်တန့ၢ်လၢၤဘၣ် မၤတကဲလၢၤဘၣ်အဃိသတးဒီး ဆါလီၤက့ၤဝဲဒၣ် အကျီၢ်ဒီးအလ့ၣ်တခိၣ်ဘျီဒုန့ၣ် ပှ့ၤန့ၢ်က့ၤဝဲဒၣ် အဖိမုၣ်ဒီးအမါခံဂၤအံၤ ဟံၣ်ကရၢၢ်ဒီးဟံၣ်န့ၣ်လီၤ. စးထီၣ်ဖဲန့ၣ် အဖိမုၣ်မၢ်သၢခ့ၣ်ဒီးအမါခံဂၤအံၤ က့ၤပျီအိၣ်က့ၤလၢဟံၣ်လၢအမိၢ်အပၢ်ပှ့ၤန့ၢ်ပာ်အဝဲသ့ၣ်အံၤန့ၣ်လီၤ. သနာ်က့သ့ၣ်န့ၣ်နီၤ အဖိမုၣ်ဒီးအမါခံဂၤအံၤန့ၣ် အဝဲသ့ၣ်အကြောင်းပြဝဲဒၣ် ဟ့ၣ်ဝဲဒၣ် reason လၢ ကလဲၤထီၣ်မၤတၢ်မၤလၢဝ့ၢ်ပူၤဧါ, မ့ၢ်ကဃုဖံးကဃုမၤဟီဧါ, လီၤဒုန့ၣ် ဆါအီၣ်ဝဲဒၣ် အမိၢ်ပၢ်ပှ့ၤန့ၢ်ပာ်အဝဲသ့ၣ်ဟံၣ်ဒီးဟံၣ်ကရၢၢ်အံၤန့ၣ်လီၤ. မ့မ့ၢ်လၢမၢ်သၢခ့ၣ်ဟီဒုန့ၣ် လဲၤအိၣ်ဝဲဒၣ်လၢအဝၤထ့အီၣ်အဟံၣ်န့ၣ်နီၤ. မ့မ့ၢ်လၢအဝၤထ့အီၣ်ဟီဒုန့ၣ် ဆါကွံာ်ဟံၣ်ဆါကွံာ်ဃီလၢအမံၤပှၢ်ပှ့ၤန့ၢ်အဝဲသ့ၣ်တဖၣ်အံၤဘျီဒုန့ၣ်နီၤ, န့ၢ်ထီၣ်ဒီးစ့တလိၣ်န့ၣ်ဘျီဒုန့ၣ် လဲၤထီၣ်လၢဝ့ၢ်ပူၤတတုၤလၢဝ့ၢ်ပူၤဘၣ်, လဲၤလၢကျဲဘၢၣ်တီၤန့ၣ် တိဒီးသမုၣ်ဒၢသကိးန့ၣ် ဒုးတဖှံဆီနီၤ တၢ်ကျိၣ်တၢ်စ့ ဒိဖဲအီတၢ်ထံ, တုၤလၢစ့သ့ၣ်တဖၣ်န့ၣ်လၢာ်မး, ထ့အီၣ်တဂၤ, မၢ်သၢခ့အဝၤထ့အီၣ်တဂၤ ဟးက့ၤပၢၢ်ထီၣ်က့ၤလၢဟံၣ်န့ၣ်လီၤ. ဖဲန့ၣ်အခါန့ၣ် မၢ်သၢခ့ဒီးအဝၤထ့အီၣ်န့ၣ် အဝဲသ့ၣ်အိၣ်ဒီးအဖိတဂၤလံ. စးထီၣ်ဖဲန့ၣ် အဝဲသ့ၣ်အဟံၣ်အဃီတအိၣ်လၢၤဘၣ်ယါဒီးနီၤ, မ့မ့ၢ်လၢမၢ်သၢခ့အီၤဒုန့ၣ် ဘၣ်လဲၤခိၣ်ဘၣ်လဲၤကးအိၣ်ဝဲဒၣ်ဒီးအဝၤန့ၣ်, လဲၤအိၣ်ဝဲဒၣ်လၢအဝၤအဟံၣ်န့ၣ်ယါဒီးနီၤ, လၢအဝၤမိၢ်ပၢ်ဟံၣ်န့ၣ်ယါဒီး, စးထီၣ်ဖဲန့ၣ်ဝံၤအလီၢ်ခံန့ၣ် မၢ်သၢခ့န့ၣ် အဝဲက့ၤလၢမိၢ်ပၢ်ဟံၣ်ဘျီဒုန့ၣ်, က့ၤဒိတကျီပဲတြီ, က့ၤဃ့ဆိမိၢ်ပၢ်စ့န့ၣ်, ဒီးဆိၣ်ဒီးထု တဘျီတခီၣ်န့ၣ်ဃ့, တဲအမျိုးမျိုးယါဒီးနီၤ, လံၣ်အီၣ်လီအီၣ် မ့ၢ်လိၣ်ဘၣ်မနုၤ မ့ၢ်လံၤအိၣ်တဆူၣ်ဘၣ်ဟီၣ်, မ့ၢ်လံၤဘၣ်သးအီၣ်မနုၤဒုနၤဒုလဲၣ်, က့ၤတဲလံၣ်တဲလီဘျီဒုန့ၣ် က့ၤဃ့လံၣ်ဃ့လီဝဲဒၣ်အမိၢ်စ့ ထီဘိန့ၣ်လီၤနီၤ. မ့မ့ၢ်လၢမၢ်သၢခ့အမုၣ်ကနီၤခါအိၣ်ထဲတဂၤအခါန့ၣ်နီၤ, အနၢ်မ့ၢ်က့ၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, မိၢ်ဒီးပၢ်န့ၣ် ပျၢ်တၢ်ကမၣ်ကဲ ခွ့လိာ်အီၤကဲလီၤ. အခါအံၤနၤအံၤသ့ၣ်န့ၣ် တမ့ၢ်လၢခွ့လိာ်အီၤတကဲဘၣ် ပျၢ်တၢ်ကမၣ်တကဲဘၣ်, တမ့ၢ်ယ့ၢ်ဘၣ်နီၤ. အခါအံၤအဖိအီၤဒီးအိၣ်လံက့, အဝၤအီၤဒီးအိၣ်လံက့, တသ့ၣ်ညါလီၤအသးဒံးဘၣ်နီၤ. အရၤဒိၣ်မ့ၢ်ဒံးအလီၢ်ဒံး, အအၢထီၣ်သီထီၣ်ဒိၣ်မ့ၢ်ဒံးအလီၢ်ဒံးအဃိသတးဒီး, ယံာ်ထီၣ်ယံာ်ထီၣ်ဘျီဒုန့ၣ် မိၢ်ဒီးပၢ်ခံဂၤအံၤန့ၣ် တအဲၣ်ဒိးတဲဃုာ်ဒၣ်အါအါလၢၤဘၣ်ယါဒီး ဖဲမၢ်သၢခ့အိၣ်ဖျဲၣ်လီၤအဖိအခါန့ၣ်န့ၣ်, မ့မ့ၢ်လၢတံကၠီၤၡ့န့ၣ် အဝဲလဲၤဒၣ်ဟးက့ၤစံၣ်လီၤလၢလ့ၣ်ပူၤဘျီဒုန့ၣ် အခီၣ်တပျးလီၤဃံၤဒီး အခီၣ်ကံၣ်ဒုၣ်အဃံန့ၣ် ကၤလီၤဆိဝဲ, ဖဲန့ၣ် အဝဲဘၣ်ထီၣ်ဒီးတၢ်ဆါဟံၣ်ဖးယံာ်ဖးတၢၤဒီး ဖဲန့ၣ် တံကၠီၤၡ့န့ၣ် ခီဖျိလၢအခီၣ်ကံၣ်ဒုၣ်အဃံကၤ မၤတၢ်မၤတကဲလၢၤဘၣ်အဃိသတးဒီး အမါဒီးခ့ယံၤန့ၣ် ဘၣ်ဟံးထီၣ်ဖီၣ်ထီၣ်က့ၤမူဒါဒီး ဒ်သိးဒီးကအီၣ်ဘၣ်တနံၤအဂီၢ်တနံၤအဂီၢ်န့ၣ် ဘၣ်စးထီၣ်ဃုဖံးဃုမၤန့ၣ်လီၤ. အခါဖဲန့ၣ် ဘၣ်ကူစါယါဘျါပၠးအဝၤက့ၤ, မ့ၢ်ဘျီဒုန့ၣ် ကယဲၢ်မ့ၢ်တၢ်ဖံးတၢ်မၤန့ၣ် အစူလဲလဲလီၤ. ကအီၣ်ဂီၢ်ကအီၣ်ဂီၢ်န့ၣ် ကီခဲနးဒိၣ်မးအဃိသတးဒီး ဘၣ်ဆါလီၤကွံာ်ဝဲဒၣ် အလ့ၣ်ဒီးအကျီၢ် လၢအတၢ်အိၣ်တီၢ်အလီၢ်ခံကတၢၢ်တခိၣ်အံၤန့ၣ်လီၤ. မ့မ့ၢ်ခါအံၤဟီဒုန့ၣ် တၢ်အိၣ်ဒီးအဝဲသ့ၣ်ဒီမိၢ်ဝၤခံဂၤအံၤန့ၣ် အိၣ်တ့ၢ်ဝဲဒၣ်ထဲ ဃုာ် 4 အ့ကးန့ၣ်လီၤ. အခါအံၤန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ဘၣ်ပာ်ဂံၢ်ပာ်ဘါက့ၤဝဲဒၣ်အကျိာ် 4 အ့ကးအံၤဒီး ဘၣ်ဖံးအီၣ်မၤအီၣ်က့ၤဝဲဒၣ်န့ၣ်လီၤ. ယမါ ဖိမုၣ်မိၢ်မၢ်ခ့ ပၢ်လၢနသးပူၤနီတမံၤတဂ့ၤ. တမ့ၢ်လၢနဆိၣ်ဘၣ်နဖိမုၣ်တမ့ၢ်ဘၣ်. တမ့ၢ်လၢနကၠ့စးနဆိၣ်ဃီၣ်တမ့ၢ်ဧါ. ခီဖျိလၢနသးပှံၢ်ထီၣ်ဘၣ်ဖုးတၢ်ဒီး နတဲဘၣ်ဖုးအီၤဒၣ်လီၤ. မ့မ့ၢ်လၢဒီးခ့ယံၤဟီဒုန့ၣ် တတဲဆၢက့ၤအဝၤ တံကၠီၤၡ့တၢ်နီတမံၤလၢၤဘၣ်ဒီး ထွါဝဲဒၣ်အမဲာ်ထံဒီးအခိၣ်ဖၢၣ်ဖိဒီး က့ၤဝၢ်လီၤက့ၤဝဲဒၣ်လၢဟံၣ်လီၢ်ခံဖၣ်ကပူၤန့ၣ်လီၤ. ဘၣ်တနံၤန့ၣ် ဖိမုၣ်မိၢ် မၢ်ခ့ယံၤ နဖီအီၣ်မနုၤဒ်လဲၣ်. အိၣ်ဝဲဒၣ် မီၤကျီၢ်ဆံၣ်အဘီၣ်ဒိးဒီး ပဲကသူထံယါဒီးဝၤဧၢ. တၢ်အံၤတတီၤညါအံၤ တအီၣ်ဘၣ်ဒ့ၣ်ဖိညၣ်ဖိတၢ်ဖံးတၢ်ညၣ်လၢၤဘၣ်ဖးယံာ်လံက့. ဖိနံၤသ့ၣ် ကဒိလီၤထီၣ်အဃိသတးန့ၣ် ယမၢလီၤဃာ်ထီၣ်ညၣ်တပီၢ်က့ၤ. လၢဟါလီၤခီအဝဲသ့ၣ်ဒိလီၤမ့ၢ်ဝံၤခဲကီးန့ၣ် ယကလဲၤဟံးန့ၢ်နၤဘျီဒုန့ၣ် ယကက့ၤဖီဒုးအီၣ်နၤဒၣ်ဝဲ နီၤ. မ့ၢ်ယဖိမုၣ်ဒီးယလံၤသ့ၣ်တဖၣ်န့ၣ်မ့ၢ် အအိၣ်အအီၣ်က့ၤကလဲၣ်ဒုးတဲတဘၣ်ဘၣ်. ယမါဧၢ, နမ့ၢ်ဖီအီၣ်ကသူထီၣ်ညၣ်န့ၣ်ယါ, လဲၤဆှၢန့ၢ်ယလံၤအဂီၢ်နီတခွးနီၤ. ဝၤဧၢ, ဖိမုၣ်ပၢ်, ဆိကမိၣ်လၢပကစၢ်ကအီၣ်အဂီၢ်က့ၤ. ထီၣ်ညၣ်အံၤန့ၣ် တမ့ၢ်ယပှ့ၤဃာ်ထီၣ်ဒီတဒုဘၣ်. ယပှ့ၤဃာ်အံၤန့ၣ် လၢနၤဒီးယၤခံဂၤအဂီၢ်လီၤ. တမ့ၢ်ဘၣ်, မၢ်ခ့ယံၤဧၢ, ယမ့ၢ်ဆိကမိၣ်ထီၣ်ယဖိမုၣ်ဒီးယလံၤသ့ၣ်န့ၣ်ယါ, ယမ့ၢ်အီၣ်ဘၣ်တၢ်ဝံတၢ်ဆၢန့ၣ်, လီၤကၢ်သိးဒီးယယုၢ်လီၤတလီၤဘၣ်. ဖိမုၣ်ပၢ်ဧၢ, နၤနာ်ဂ့ၤသ့ၣ်န့ၣ် ဖးကီညါမုၢ်, နဖိမုၣ်ဒီး နမၤသ့ၣ်န့ၣ်ယါ, အဝဲသ့ၣ်န့ၣ် အိၣ်ဆူၣ်အိၣ်ချ့, လဲၤကဲဖံးကဲမၤကဲဒံး, လၢအံၤယါ, လၢနမါအံၤဟီ, သးပှၢ်လံနၤဂ့ၤသ့ၣ်န့ၣ်, ဘၣ်ဟးဃုဖံးဃုမၤ ဘၣ်ဟးစုၣ်န့ၢ်ပှၤတၢ်လၢအံၤလၢန့ၣ် ဒီးဘၣ်လဲၤဝၢ်လီၤလၢကျီပူၤက့, သးကညီၤဝဲယၤက့မး. အီ, ဖိမုၣ်မိၢ်ဧၢ, ပဝဲဒၣ်ပကဲမိၢ်ပၢ်ဧၢ, တၢ်လၢမိၢ်ပၢ်န့ၣ် မ့ၢ်အီၣ်ဘၣ်တၢ်ဝံတၢ်ဆၢ, မ့ၢ်အီၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ်, နီၣ်ထီၣ်ဘၣ်အဒံၣ်အဖိလီၤတမ့ၢ်ဧါ. ဝါဧၢ, ပဖိန့ၣ် မ့ၢ်အဟဲဒုးအီၣ်ပှၤမ့ၤတမီ ကသူတလိၣ်ဖိက့ဧါ. ဖဲမဟါတနံၤန့ၣ်ယါ, ပဃုသးတအိၣ်လၢၤဘၣ်. ယဟးဃု, ယဟးဃ့လိၣ်ပှၤဃုသးလၢသဝီပူၤန့ၣ်, နဖိမုၣ်ထံၣ်မုၢ်, ဖိမုၣ်ထံၣ်မုၢ်ယၤမုၢ်, အထံၣ်ယၤနၤအံၤသ့ၣ်န့ၣ် အတပာ်ထံၣ်ယၤဘၣ်. မၤတကနၣ်ဃုာ်ယၤနီတစဲးဘၣ်. ယၤဟီဒုးယဆိကမိၣ်ယၤ အီ, မိၢ်တဂၤ, ဘၣ်ဟးဃ့လိၣ်ပှၤဃုသးထီၣ်တဟံၣ်လီၤတဟံၣ်ဒီး, မ့ၢ်ကဟဲသံကွၢ်ဝဲမိၢ်ဧၢ, အိၣ်ဆူၣ်အိၣ်ချ့ဧါမနုၤဒုဧါ. ကန့ၣ်လီၤ, ယတလီကီအီၣ်အဃုသးမနုၤဒုက့ဘၣ်. မၤတကိးယၤ မၤတဟဲတဲဒၣ်ဒီးယၤဘၣ်. အၢ ယမါဧၢ, ယသ့ၣ်ညါလီၤ, တၢ်မ့ၢ်သး ပာ်ဒ့ၣ်ပာ်ကမၣ်အဝဲသ့ၣ်တဂ့ၤ. ယတပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. လၢယလံၤအဂီၢ်န့ၣ်, ယကလဲၤဆှၢန့ၢ်ဒၣ်ဝဲထီၣ်ညၣ်တခွး, နၤနာ်က့ၤသ့ၣ်န့ၣ်နီၤ, လဲၤလူၤပံက့ၤလီၤ. ဒီးခ့ယံၤ ကွၢ်ကျ့ၣ်ဝဲဒၣ်အဝၤတဘျီဒီး, က့ၤဝါလီၤဝဲဒၣ်လၢဖါကပူၤဟံၣ်လီၢ်ခံတကပၤန့ၣ်လီၤ. မ့မ့ၢ်လၢတံကၠီၤစ့ၣ်ဟီဒုန့ၣ် ကွၢ်ထွဲဝဲဒၣ်အမါဒီးခ့ယံၤဒီး, ကျၢၢ်ကျးလီၤခိၣ်တခီခီဒီး, နံၤကမှံထီၣ်ဝဲဒၣ်န့ၣ်လီၤ. နထီၣ်ညၣ်န့ၣ် ပှဲၤပှဲၤအံၤလီၤဧါ. အၢ, ပှဲၤပှဲၤအံၤဝဲ, ယဟဲကၠီၤန့ၢ်လၢယလံၤကအီၣ်အဂီၢ်ဒၣ်လီၤဒီး. အီ, မ့ၢ်ကၢ်န့ၣ်, ပှၤလၢအိၣ်တီၢ်သ့ၣ်တဖၣ်န့ၣ်ဟီဒုန့ၣ်, အကိာ်ပူၤတအိၣ်ဘၣ်သၢ. ပၢ်ခ့, ယၤနာ်က့ၤသ့ၣ်န့ၣ်, ယပှ့ၤအီၣ်ထီၣ်ညၣ်အံၤန့ၣ် ဖဲအသ့တၢ်ဘၣ်တၢ်က့လီၤ. အီ, မ့ၢ်ကၢ်န့ၣ်နၤအံၤ, နတပာ်ယၤလၢဖိမုၣ်အလီၢ်ဘၣ်သၢ. အီ, တပာ်နၤလၢဖိမုၣ်ဒီးကၢ်လဲၣ်. သၢခ့, နသုဒီမါဝၤခံဂၤန့ၣ် နသုကဲပှၤသးပှၢ်လံမး. အခါအံၤန့ၣ်, ခီဖျိလၢယလံၤအီၣ်ထီၣ်ညၣ်ဝံၣ်အဃိသတးန့ၣ်, ယဟဲဆှၢန့ၢ်လၢအဂီၢ်ဒၣ်လီၤမး. မ့ၢ်ကၢ်န့ၣ် က့ၤကၠီၤဝံၤနထီၣ်ညၣ်တခွးအံၤ, တဘၣ်ဟဲဒုးအီၣ်ယဖိခွါနီတစဲးတဂ့ၤ. မနုၤဒ်လဲၣ်, မ့ၢ်တဘၣ်သးဟဲဒုးအီၣ်ဘၣ်န့ၣ်, တဘၣ်လိၣ်ဟဲဒုးအီၣ်တဂ့ၤ. သၢခ့, သၢခ့, နၤအံၤ, နကွၢ်န့ၢ်ဝဲနမိၢ်မဲာ်နီတစဲးဖိသၢ. ဒ်သိးဒီးနကဒိၣ်ထီၣ်ဘၣ်, ဒ်သိးဒီးနကတုၤထီၣ်ဘၣ်တထဲအံၤညါန့ၣ်, နမိၢ်ဒုးအီၣ်ဒုးအီ နမိၢ်နပၢ်လုၢ်ဒုးအီၣ်ဒုးအီနၤန့ၣ်, နက့ၤဆိကမိၣ်ထီၣ်က့ၤဝဲနီတစဲးဖိဝဲ. ပဒီမါဝၤခံဂၤအံၤန့ၣ်, တၢ်အီၣ်လၢပအဲၣ်ဒိးအီၣ် ပအီၣ်ပသးတတိၤဘၣ်မးန့ၣ်, ပပှ့ၤဒုးအီၣ်နၤ, ပဖီဒုးအီၣ်နၤ, ပမၤဒုးအီၣ်နၤသ့ၣ်တဖၣ်န့ၣ်န့ၣ်, နဆိကမိၣ်က့ၤဝဲနီတစဲးဖိဝဲ. ဟ့, ဘၣ်လံ, တလိၣ်နဟဲတဲယၤဒ်န့ၣ်ဘၣ်. မ့မ့ၢ်လၢယၤဟီဒုန့ၣ်, မ့ၤတစလိၣ်ဒီးကသူတလိၣ်ဖိန့ၣ်, နသုဒုးအီၣ်ယၤ ယဘၣ်အီၣ်တုၤလၢအဘျဲလီၤတမ့ၢ်ဧါ. မ့မ့ၢ်လၢနဝၤအဂီၢ်ဟီဒုန့ၣ်, နဘျၢလီၤခူသူၣ်န့ၢ်အီၤကသူမ့ၢ်ကသူ ဆီကံၣ်ဒုၣ်ဧါမနုၤဒုနၤဒုလဲၣ်, နဒုးအီၣ်နဝၤန့ၣ် ကွၢ်ဖဲနဝၤဘၣ်သးအီၣ်န့ၣ် နဒုးအီၣ်ခူသူၣ်အီၤလဲၤလိၤလီၤတမ့ၢ်ဧါ. တၢ်ဝဲန့ၣ် နဆိကမိၣ်လၢယတသ့ၣ်ညါဘၣ်န့ၣ် တၢ်န့ၣ်နပၢ်, တၢ်န့ၣ်နပၢ်နီၤ. နအိၣ်ဖျဲၣ်လီၤ, စးထီၣ်လၢနအိၣ်ဖျဲၣ်လီၤ နဒိၣ်ထီၣ်ဘၣ်တထဲအံၤန့ၣ်, နပၢ်မ့ၢ်တလုၢ်ဒုးအီၣ်ဒုးအီနၤဘၣ်န့ၣ်, နတဒိၣ်ထီၣ်ဘၣ်တထဲအံၤဘၣ်. နမိၢ်န့ၣ်အိၣ်ဖျဲၣ်လီၤနၤ, သနာ်က့သ့ၣ်န့ၣ် နပၢ်န့ၣ်ဃုဃာ်ဒုးအီၣ်နၤ. တၢ်န့ၣ်နပၢ်, ယဝၤန့ၣ် အတကၢၢ်ဒ်သိးနဝၤဘၣ်. ဆၢကတီၢ်ဖဲလၢနဒိၣ်ထီၣ် ဖဲနသးနံၣ်အိၣ် 10 ဘျဲၣ်အဆၢကတီၢ်ခါန့ၣ်န့ၣ် ပစံးဘှါယလီၤညါထဲလဲၣ်. အဝဲန့ၣ်နတသ့ၣ်ညါနတနၢ်ပၢၢ်တၢ်နီတမံၤဘၣ်. နပၢ်အီၤဒီးစံၣ်လီၤလၢလ့ၣ်ပူၤခီၣ်ကၢ်, အိၣ်တဆူၣ်အိၣ်တချ့ဘၣ်လၢလီၢ်မံခိၣ်န့ၣ်, ယဘၣ်ဒုးအီၣ်တၢ်ဝံတၢ်ဆၢ, တၢ်ဖံးတၢ်ညၣ်ဆီကံၣ်ဒုၣ်သ့ၣ်မနုၤသ့ၣ်ဝဲ. အကစၢ်အိၣ်ဆူၣ်အိၣ်ချ့ခါဒီး အကစၢ်ဂုာ်ကျဲးစၢးဖံးတၢ်မၤတၢ်ညါန့ၣ်, အကစၢ်အိၣ်ဘှံးအိၣ်သါမးတချုးဘၣ်. တၢ်န့ၣ် အကဲဝဲဒၣ် ပကျေးဇူးရှင်, တၢ်န့ၣ်အကဲနကျေးဇူးရှင်, ပတၢ်ဘျုးတၢ်ဖှိၣ်အကစၢ်လီၤ. မ့ၢ်တအဲၣ်လၢယဒုးအီၣ်ယလံၤခွါထိးညၣ်ဘၣ်န့ၣ် ဝံၤလီၤ. ယကက့ၤကၠီက့ၤလီၤ. အၢယၤဒီး မၢနကျေးဇူးရှင်နဝၤ နတၢ်ဘျုးတၢ်ဖှိၣ်ကစၢ်တဂၤန့ၣ် ယုၢ်လီၤသးဒီလီၤကွံာ်လၢ အါယၤပါယၤတုၤလၢကီၢ်ကတၢၢ်န့ၣ်ဝံၤလီၤ. ဖဲန့ၣ်နီၤ ဒီခ့ယံၤန့ၣ်, ဟါ, နၤအံၤ နရၢနစၢၢ်ရၤလဲၣ်, နမါယါရၤလဲၣ်နၤအံၤ. ဘၣ်လဲၣ်, နအဲၣ်ဒိးဆိၣ်ဃီၣ်ယၤဧါ, နအဲၣ်ဒိးက့ၤစးတၢ်ယၤ, နအဲၣ်ဒိးဆိၣ်အၢယၤဧါ. တလိၣ်လၢယဆိၣ်ဃီၣ်နၤ ယက့ၤစးတၢ်နၤဘၣ်, တလိၣ်လၢယဆိၣ်အၢနၤဘၣ်. နကစၢ်ဒၣ်နဝဲန့ၣ် နဂုာ်ကျဲးစၢးဟံးန့ၢ်တၢ်ဒဲးဘးတၢ်ဆိၣ်အၢလဲၤလိၤလီၤ. ယမ့ၢ်စဲးတဲအါတၢ်ဒီးနၤန့ၣ် နကန့ၢ်အါထီၣ်တၢ်ဒဲးဘးအဃိသတးန့ၣ် ယကက့ၤလီၤ. ဒီခ့ယံၤန့ၣ် ဃၣ်ဒူးချၢသးဒီးအဖိမုၣ်မၢ်သၢခ့ဘျီဒုဒီး ထွါကွံာ်ဝဲဒၣ်အမဲာ်ထံ လၢအဟဲလီၤယွၤလၢအဘီပာ်လိၤအံၤန့ၣ်လီၤ. ဖိမုၣ်မုၢ်ဖိခွါမုၢ်န့ၣ်နီၤ, ညီနုၢ်မိၢ်ပၢ်သ့ၣ်တဖၣ် တတၢၤကွံာ်အီၤဘၣ်. သနာ်က့သ့ၣ်န့ၣ်နီၤ, ဒီခ့ယံၤန့ၣ် ဆိကမိၣ်ထီၣ်ဝဲဒၣ်လၢ မ့ၢ်တတၢၤဘၣ်ဒုးတသ့လၢၤဘၣ်. ဘၣ်မနုၤဃိလဲၣ်, ဖိမုၣ်တဂၤအံၤ မ့ၢ်ထံၣ်လိာ်သးဒီးမိၢ်ပၢ်န့ၣ် ကၢ်သိးဒီး အထံၣ်ဒီးအဒုၣ်အဒါလီၤနီၤ. ဒီခ့ယံၤန့ၣ် ဘၣ်ယိၣ်ဝဲဒၣ် ယဖိမုၣ်တဂၤအံၤ ပမ့ၢ်စဲးအိၣ်ဘူးဒီးအီၤဒုး အဝဲကဟဲလၢပအိၣ် ဘျီဒုန့ၣ် ကဟဲဟံးန့ၢ်တၢ်ဒဲးဘးကိးမုၢ်နံၤလီၤ. ဒီခ့ယံၤန့ၣ် တအဲၣ်ဒိးလၢအဖိမုၣ်န့ၢ်အါထီၣ်တၢ်ဒဲးဘးလၢအဝဲသ့ၣ်အဃိလၢၤဘၣ်. အဃိသတးဒီးဒီခ့ယံၤန့ၣ် ဆၢတဲာ်လီၤအသးလၢအဝဲသ့ၣ် ကဟးပၠီအိၣ်ဂ့ၤလၢတၢ်လီၢ်တၢ်ကျဲလၢအဂုၤအဂၤတလိၣ်န့ၣ်လီၤ. ဒီခ့ယံၤန့ၣ် ဆ့ၣ်နီၤစုတၢ်လၢအဟံၣ်ကရၢၢ် လၢထံကမျၢၢ်ကပၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဖိမုၣ်မၢ်သၢခ့ အဟဲနုာ်လီၤလၢဟံၣ်ကရၢၢ်ပူၤန့ၣ် အဝဲထံၣ်ဝဲဒၣ်, သနာ်က့သ့ၣ်န့ၣ် ပာ်မၤသးဒ်သိးဒီးအတထံၣ်ဝဲဒၣ်ဘၣ်ဒီး ကွၢ်လီၤအတၢ်စုၣ်သ့ၣ်တဖၣ်အံၤဒီး စုၣ်တၢ်န့ၣ်လီၤ. မ့မ့ၢ်လၢအဖိမုၣ်မၢ်သၢခ့န့ၣ် တထီၣ်လၢဟံၣ်ပူၤဘၣ်ဒီး ဟဲဃီၤဝဲဒၣ်လၢအမိၢ်စုၣ်တၢ်အအိၣ်အံၤန့ၣ်လီၤ. မုၢ်ပှၢ်ကံ, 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 ယကိးနၤတဘၢဘၢအံၤ နတနၢ်ဟူဘၣ်မ့ၢ်, နနၢ်ဘျီၣ်နနၢ်သးဒီဟီဧါ. သၢခ့, နဟဲမၤမနုၤဒ်လဲၣ်. တဘၣ်လိၣ်စးယၤတဂ့ၤ, လၢယစးနၤဟီ, စံးဆၢက့ၤယၤ. နကစးယၤမနုၤဒ်လဲၣ်. နတပာ်သ့ၣ်ညါနသးဘၣ်သု. ယနၢ်ဟူလၢ နသုကဆါသုဟံၣ်သုဃီဘျီဒုန့ၣ်, သုကဟးပၠီအိၣ်လၢအဃၣ်ဃၢၤလီၤတမ့ၢ်ဧါ. ဘၣ်လဲၣ်, မတၤတဂၤတဲနၤလီၤ. နဟးကိးဆါနဟံၣ်ကရၢၢ်ဒီးနဟံၣ်န့ၣ်, နဆိကမိၣ်ယတနၢ်ဟူယတသ့ၣ်ညါဘၣ်န့ၣ်. သုရဲၣ်အံၤသုမၤတၢ်အံၤန့ၣ်, သုတဒုးသ့ၣ်ညါယၤဘၣ်သု. လၢအံၤသၢခ့, နၤအံၤယအိၣ်ဖျဲၣ်လီၤနၤမး နကဲထီၣ်ဘၣ်ပှၤကညီလီၤ. ယဟံၣ်ကရၢၢ်ဒီးယကစၢ်, ယဆါနာ်ဂ့ၤသ့ၣ်, ယဘၣ်တဲကျၢၤနၤဧါ. ဘၣ်တဲကျၢၤဝဲယၤ, ဘၣ်တဲကျၢၤဝဲယၤ. ယၤအံၤယကဲနသုဖိန့ၣ်, နသုသးပ့ၤနီၣ်နသုသးလံဧါ. ယၤန့ၣ်ယကဲနသုဖိမုၣ်န့ၣ်, ပာ်သူၣ်ပာ်သးဒီး ပလီၢ်သူၣ်ပလီၢ်သးက့ၢ်သု. လၢအံၤသၢခ့, တၢ်လၢဖိမုၣ်ဖိခွါသ့ၣ်န့ၣ် ကဘၣ်သ့ၣ်ညါဆၢဂ့ၤမိၢ်ပၢ်အဘျုးအဖှိၣ်က့ၢ်. မ့မ့ၢ်နၤအီၤဒုန့ၣ်ဧါ, နကသ့ၣ်ညါဆၢက့ၤနမိၢ်နပၢ်အဘျုးအဖှိၣ်န့ၣ်တဲတဂ့ၤ. မ့ၤဖိတမီ ကသူဖိတလိၣ်ဘၣ်န့ၣ် မ့ၢ်နဒုးအီၣ်ဘၣ်နမိၢ်နပၢ်တဘျီဘျီက့ဧါ. ယကတဲနၤ, ဟံၣ်ဒီးကရၢၢ်အံၤန့ၣ် အမ့ၢ်ဘၣ်ဆၢဒီးနၤနာ်က့သ့ၣ်န့ၣ် နမိၢ်နပၢ်အိၣ်မူဒံး နမိၢ်နပၢ်တသံဒံးဘၣ်. ပဝဲဒၣ် ပသးပှၢ်ထီၣ်လံ, ခါဆူမဲာ်ညါအဂီၢ်ပကဘၣ်ကွၢ်လီၤပသးက့ၤ. ပဝဲဒၣ်ပသးပှၢ်လံ, ဖဲလဲၣ်ပကျိၣ်အိၣ်ပစ့အိၣ်, ပဖံးတၢ်မၤတၢ်နာ်က့သ့ၣ်န့ၣ် တမ့ၢ်လၢကကဲယံာ်ယံာ်လၢၤဘၣ်. ပှၤတဲဘၣ်ဟီဒုန့ၣ်, အၢ နသုဖိမုၣ်အိၣ်, သုဖိမုၣ်အိၣ် ဖိမုၣ်အိၣ်နၤအံၤသ့ၣ်န့ၣ် မိၢ်ပၢ်ခံဂၤအံၤန့ၣ် ဖံးတၢ်မၤတၢ်မၤတကဲလၢၤဘၣ်. ယံာ်ယံာ်ကကဲထီၣ်ပှၤဃ့အီၣ်တၢ်ဖိလီၤ. လၢအံၤမုၢ်ပှၢ်ကၠံ ဟးတဲထီတဲရဲၣ်ထီၣ်တၢ်တဂ့ၤ. တၢ်သ့ၣ်တဖၣ်န့ၣ် ယတကျၢၤယတနၢ်ပၢၢ်ဘၣ်. အၢ ယနၢ်ပၢၢ်ယကျၢၤဟီဒုန့ၣ် နသုမ့ၢ်ဆါဟံၣ်ကရၢၢ်ဒီးဟံၣ်န့ၣ်န့ၣ် သုဘၣ်ဟ့ၣ်လီၤယၤအမှ့ၢ်. ဟါ, ဘၣ်ဟ့ၣ်လီၤနၤအမှ့ၢ်တဝးမ့ၢ်ဧါ. နဆိကမိၣ်ကွၢ်တထံၣ်ဧါ. ယကဘၣ်ဟ့ၣ်လီၤနၤအမှ့ၢ်န့ၣ် နဆိကမိၣ်ကွၢ်မ့ၢ်ထံၣ်, မ့ၢ်နဂ့ၤလၢနမိၢ်နပၢ်အဖီခိၣ်တဘျီဘျီက့ဧါ. ယဂ့ၤလၢနသုဖီခိၣ်ဧါ ယတဂ့ၤဧါန့ၣ် ပာ်ဂ့ၤပာ်စၢၤဆိလၢလီၢ်ခံ. နသုမ့ၢ်ဆါဟံၣ်ကရၢၢ်ဒီးဟံၣ်န့ၣ်န့ၣ် နသုကဘၣ်ဟ့ၣ်လီၤယၤအမှ့ၢ်လီၤ. ယကတဲနၤ, ယဟ့ၣ်လီၤနၤတကဲဘၣ်. ဟံၣ်ဒီးဟံၣ်ကရၢၢ်ပဆါမ့ၢ်န့ၢ်န့ၣ် ကျိၣ်ဖိစ့ဖိသ့ၣ်တဖၣ်အံၤ ပကဘၣ်ပာ်လၢပသးကပှၢ်ထီၣ်အဂီၢ်ဒံး. သန်းခင်, ယမ့ၢ်ဘၣ်တဲနၤတၢ်ကတိၤခဲလၢာ်ခဲဆ့န့ၣ်ဧါ. ပဝဲဒၣ်မိၢ်ပၢ်ခံဂၤအံၤန့ၣ် ပဘၣ်ယိၣ်လၢနကန့ၢ်တၢ်ဒဲးဘးအါထီၣ် နတၢ်ဒဲးဘးကအါထီၣ်အဃိသတးန့ၣ် ပဆါဝံၤဟံၣ်ဒီးဟံၣ်ကရၢၢ်ဘျီဒုန့ၣ် ပကဟးယံၤဒီးနၤ ပကဟးပျၢ်အိၣ်လၢအဂုၤအဂၤ, ဒ်သိးဒီး နသုတထံၣ်လိာ်သးဒီးပှၤဘၣ်ဘျီဒုန့ၣ် ဒ်သိးဒီးနသုတန့ၢ်အါထီၣ်တၢ်ဒဲးဘးလၢၤတဂ့ၤအဂီၢ်လီၤ. ဟ့ဟ့ဟ့ ကစၢ်ကျီဘီဧၢ, မ့ၢ်တသ့ၣ်ညါဘၣ်ဒုးဘၣ်ဒီး သန်းခင်တဂၤအံၤ ဘၣ်ဒီးထီၣ်ယီၢ်အမိၢ်ကီး, မၤနၢၤအီၣ်အမိၢ် မၤဆိးမၤဆါ. သန်းခင်, နဂ့ၢ်နကျိၤန့ၣ် နကစၢ်မ့ၢ်တသ့ၣ်ညါလီၤနသးဘၣ်နၤအံၤသ့ၣ်န့ၣ်, ပှၤဒီတသဝီန့ၣ် သ့ၣ်ညါနဂ့ၢ်ခဲလၢာ်လီၤ. မ့ၢ်ဒ်န့ၣ် ယမၤဘၣ်နသုတၢ်မနုၤဒ်လဲၣ်. အီ, တဘၣ်လိၣ်နစးယၤဘၣ်. စးလၢပှၤသဝီဖိသ့ၣ်တဖၣ်န့ၣ် ပှၤကစံးဆၢနၤဒၣ်ဝဲ. ယတဲနၤတီတီလီၤ သန်းခင်, ယကဆါဝံၤဟံၣ်ဆါဝံၤဃီဘျီဒုန့ၣ် ယကဟးယံၤဒီးနၤလီၤ. အဝဲန့ၣ်န့ၣ် ယဘၣ်ယိၣ်လၢနကန့ၢ်တၢ်ဒဲးဘးအါထီၣ်အဃိသတးန့ၣ်ဒၣ်လီၤ ယဘၣ်မၤဒၣ်ဝဲအံၤန့ၣ်. ဟါ, နသုကဟးအိၣ်လၢဒဲဖိကၠီၣ်ပူၤဧါ, လၢကျဲကပီၤကျဲကပၤ, လၢကျီၢ်ကရၢအပူၤဧါ, ကွၢ်ဖဲနသုဘၣ်သးဟးအိၣ်န့ၣ်, တဘၣ်ဆၢထဲယၤဘၣ်. တၢ်အံၤဧါ, ကလိၤလိၤယကကုၢ်ထီၣ် ယကကတၢၢ်ထီၣ်လၢနသုအိၣ် ကကဲထီၣ်ဘၣ်ပှၤကညီလၢနသုအိၣ်န့ၣ်ဧါ. ယမ့ၢ်ဟဲကတၢၢ်ထီၣ်လၢထွံၣ်ဟၢဖၢပူၤ ယမ့ၢ်ကဲထီၣ်ထွံၣ်မးန့ၣ်, ကဂ့ၤဒိၣ်မ့ၢ်ဒံး, ယဟဲကတၢၢ်ထီၣ်ကဲထီၣ်ဘၣ်ပှၤကညီလၢနသုအိၣ်ဒံး. အီ, သန်းခင်ဧၢ, တၢ်ဝဲအံၤန့ၣ် တမ့ၢ်ယဆိၣ်ဃီၣ်နၤဘၣ်နီၤ, နကစၢ်ဆိၣ်ဃီၣ်လီၤနကစၢ်သးလီၤနီၤ. လၢယၤဟီဒုန့ၣ်ယါ, ဖဲလၢယဒၢထီၣ်နၤန့ၣ်ယါ, တၢ်ဆူးတၢ်ဆါအီၣ်ယၤ, စံးဘှါယ့အီၤဒီးလီၤ. တၢ်မ့ၢ်သး, လၢယဒၢထီၣ်အဃိန့ၣ်လီၤ, လၢယဖိတဂၤအံၤအဃိန့ၣ်လီၤန့ၣ်, ယတဆိကမိၣ်ဘၣ်နီတဘျီဘၣ်. အိၣ်ဖျဲၣ်လီၤနၤအဆၢကတီၢ်ဒီး, ဘၣ်အိၣ်ဖျဲၣ်လီၤနၤကီကီခဲခဲ, အိၣ်ဖျဲၣ်လီၤနၤဝံၤနာ်ဂ့ၤသ့ၣ်န့ၣ်ဧါ, မံတန့ၢ်, အီၣ်တဝံၣ်လၢၤဘၣ်. ဖဲန့ၣ်ခါန့ၣ်ယါ, နဂီၤက့လ့ဒီး ပအဲၣ်ဘၣ်နၤညါန့ၣ်, ပသူၣ်တနီၤသးတနီၤမးလီၤ ပအဲၣ်နၤညါန့ၣ်. သနာ်က့သ့ၣ်န့ၣ် နဟ့ၣ်ယၤတၢ်ကီတၢ်ခဲအမျိုးမျိုးနာ်ဂ့ၤသ့ၣ်န့ၣ် ယတဆိကမိၣ်လၢနဟ့ၣ်ယၤတၢ်ကီတၢ်ခဲဘၣ်. ဘၣ်ဆၣ်သနာ်က့, သန်းခင်, တုၤလၢအခါအံၤမးန့ၣ် နဟ့ၣ်ယၤတၢ်ကီတၢ်ခဲမုာ်ဘၣ်ဖၢဒံးလီၤ. ဘၣ်ဆၣ်သနာ်က့, ပဝဲဒၣ်ပကဲမိၢ်ပၢ်အဃိသတးန့ၣ်, ပဖိန့ၣ်မ့ၢ်ဂ့ၤဧါအၢဧါန့ၣ် ပပျၢ်အတၢ်ကမၣ်ဒီးပအဲၣ်အီၤထီဘိလီၤ. ယအဲၣ်ဒိးတဲနၤ, နမ့ၢ်တအဲၣ်ယၤဘၣ်နာ်ဂ့ၤသ့ၣ်န့ၣ် နမ့ၢ်သးတအိၣ်ယၤဘၣ်နာ်ဂ့ၤသ့ၣ်န့ၣ် သးပ့ၤနီၣ်ဆိပာ်စၢၤယၤ လၢနပၢ်န့ၣ် အလုၢ်ဒုးအီၣ်နၤ တုၤဒၣ်ဒဲးလၢအခီၣ်ကၢ်လီၤတဲာ်အခီၣ်ကၢ်မးန့ၣ်န့ၣ်, နချီန့ၢ်အီၤမ့ၤချီဖိ, နကွၢ်ထွဲအီၤ, နဒုးအီၣ်အီၤကသံၣ်တမီမီယဲၢ်ဧါ. ဒီးမုၢ်ပှၢ်ကံဧၢ, တၢ်န့ၣ်နဝၤတမ့ၢ်ဧါ, နဝၤဒီးနကွၢ်ထွဲသု, တမ့ၢ်ယဝၤဒီးယကဘၣ်လဲၤကွၢ်ထွဲလၢနဝၤဒီးကလဲၣ်. ခီဖျိလၢမၢ်သၢခ့ၣ်အတၢ်ကတိၤတထံၣ်အဃိသတးန့ၣ်နီၤ, ဒီးခ့ၣ်ယံၤတဂၤ ဝံသးစူၤဝဲဒၣ်တန့ၢ်လၢၤဘၣ်လီၢ်ခံဘျီဒုန့ၣ်နီၤ, ဒဲဘၣ်ဝဲဒၣ်အဖိမုၣ်မၢ်သၢခ့ၣ်အမဲာ်တထံၣ်န့ၣ်လီၤ. နၤအံၤနရၢၢ်ရၤလဲၣ်, နတပျံၤတၢ်ဒဲးဘးယၤ, ဘၣ်လဲၣ် နဘၣ်တဲပသ့နပၢ်ယကန့ၣ်ဟါ. ဟါ, မုၢ်ပှၢ်ကံ, နၤအံၤနတီၢ်ယၤသု. ဖဲန့ၣ်နီၤ မၢ်သၢခ့ၣ်န့ၣ် ပာ်ဝဲဒၣ်အမိၢ်ဒ်သိးဒီးဒုၣ်ဒါဒီး ဒဲကဒါက့ၤဝဲဒၣ်အမိၢ်မဲာ်လၢစ့ၣ်ထွဲအစ့ၣ်ထွဲဝံၤဘျီဒုန့ၣ်နီၤ, ဆီၣ်လီၤဃံၤဝဲဒၣ်အမိၢ်န့ၣ်လီၤ. မိၢ်တဂၤလီၤဃံၤခိၣ်သၣ်ဃံဘၣ်ထံးအဃိသတးဒီး ခိၣ်သၣ်ဃံတဲာ်ဒီး မိၢ်တဂၤသးပ့ၤနီၣ်ဂ့ၤဝဲဒၣ်အသးန့ၣ်လီၤ. မၢ်သၢခ့ၣ်န့ၣ် ကွၢ်အမိၢ်လီၤဃံၤဒီးခိၣ်သၣ်ဃံသွံၣ်လီၤအဃိသတးဒီး ဖဲန့ၣ်နီၤ အဝဲပျံၤထီၣ်တၢ်ဘျီဒုန့ၣ် အဝဲတစဲးအိၣ်ဖဲန့ၣ်ယံာ်ယံာ်လၢၤဘၣ်ဒီး မၢ်သၢခ့ၣ်န့ၣ် တမ့ၢ်လၢကလဲၤတွံၢ်ထီၣ်အမိၢ် ကလဲၤကွၢ်အမိၢ်ဒုတမ့ၢ်ဘၣ်, ကရီကဒးက့ၤစံၣ်ဝဲဒၣ်လၢအဟံၣ်န့ၣ်လီၤနီၤ. ကိၣ်ညၣ်ဒီးယၤဒီးခ့ယံၤဧၢ, ယကွၢ်ကၠိနၤန့ၣ် ယသ့ၣ်ညါတၢ်အံၤ, နတဲအါလိာ်သးတၢ်ဒီးနဖိမုၣ်မၢ်သၢခ့ၣ်န့ၣ်, တုၤလၢယဟဲတုၤလီၤဒုန့ၣ် နသးပ့ၤနီၣ်သးလံ. နခိၣ်သၣ်ဃံန့ၣ်အတဲာ်မး, ဒ်သိးဒီးနသွံၣ်ကပတုာ်အဂီၢ်န့ၣ် ယဆွံလီၤပာ်န့ၢ်နၤဒီးသယီသ့ၣ်မနုၤသ့ၣ်, အခါအံၤဒုနသွံၣ်တုၤလံ. ယကဘၣ်သံဝံၤတဘျီဃီဖဲန့ၣ်လီၤ, မၢ်အူတ့ၢ်ဧၢ. ပှၤလၢကဘၣ်သံန့ၣ် လၢနဖိမုၣ်ဧါ, လၢနဖိမုၣ်မၢ်သၢခ့ၣ်န့ၣ်ဧါ. မ့ၢ်ဖိဒ်လဲၣ်တကလုာ်လဲၣ်, ဒဲမိၢ်မဲာ်ဘျီဒုန့ၣ် ဆီၣ်လီၤဃံၣ်မိၢ်အံၤ, အံၤ ဖယါဖယါကစၢ်ကျီဘီတၢ်အံၤ, မုၢ်ဆါခီလံတကံ ဟီၣ်ခိၣ်ကယုၢ်အီၤ လီၤကဖျးသံဘၣ်ဖုးအီၤမုၢ်တၢ်အံၤ. မၢ်အူခ့ၣ်ဧၢ, ဝံသးစူၤ, ဆိၣ်ယဖိမုၣ်ကၢ်န့ၣ်တဂ့ၤ. ဒီးခ့ယံၤ, နဖိမုၣ်န့ၣ် မၤတလိၣ်ယဆိၣ်အီၤဘၣ်. အကစၢ်ဒၣ်ဝဲန့ၣ် အဟံးန့ၢ်တၢ်ဒဲးဘးလီၤ. မၢ်သၢခ့ၣ်န့ၣ် တယံာ်ဘၣ်န့ၣ် ကဘၣ်တူၢ်လၢရၤလီၤ. တၢ်လၢဖိန့ၣ် မ့ၢ်မၤအၢမၤသီဂ့ၤမိၢ်ပၢ်, တုၤလၢစုတုၤလီၤခီၣ်တုၤလီၤန့ၣ်န့ၣ် ကဘၣ်လီၤလၢရၤပူၤန့ၣ် လီၤတံၢ်လံ. တၢ်နသုဒီမိၢ်ဝၤခံဂၤနၤအံၤသ့ၣ်န့ၣ် နသုအလိၤလၢ်, နသုလူၤဘၣ်နသုဖိသးအါတလၢက့ၢ်ဧါ. အီ, မၢ်အူတ့ၢ်ဧၢ, ပအလိၤလၢ်, ပလူၤဘၣ်အသးန့ၣ်တၢ်, ပဘၣ်အိၣ်ဖျဲၣ်လီၤ ကီကီခဲခဲက့ၢ်ဧါတၢ်. နၤဒ်လဲၣ်, ယနၢ်ဟူတမှံက့ၤလၢ မုၢ်အါဒီးဖှါမ့ၤအံမ့ၤမုၣ်အတၢ်တဲဟီလဲၣ်. ဖဲလၢအဒုးအိၣ်ဖျဲၣ်နဖိ မၢ်သၢခ့ၣ်ဝံၤအဆၢကတီၢ်န့ၣ် အတဲဝဲဒ်လဲၣ်သ့ၣ်ညါ. ဖိသၣ်ဝဲအံၤလၢအိၣ်ဖျဲၣ်လီၤအခါန့ၣ် ကဘၣ်အိၣ်ဖျဲၣ်လီၤလၢအသံလီၤ. မ့တမ့ၢ်ဘၣ်ဟီဒုန့ၣ် ကြၢးလၢယဘ့ၣ်သံအီၤလီၤ. အံမ့ၤမုၣ်, မုၢ်အါဒီးဖှါမ့ၤ အတၢ်တဲအတၢ်ကတိၤန့ၣ် နသးပ့ၤနီၣ်လံဧါ, ခ့ယံၤဧၢ. ကဲ, ဒီးခ့ယံၤ, နခိၣ်သၣ်ဃံန့ၣ်မၤသးဒ်လဲၣ်, အဆါအ့ၣ်စၢၤသ့ၣ်အိၣ်က့ဧါ, အသွံၣ်ဒုးပတုာ်လံ. နကလဲၤဒုးနဲၣ်လၢတၢ်ဆါဟံၣ်ဒံးဧါ. အ့ၣ်စၢၤဒုးတအ့ၣ်စၢၤဘၣ်, ဆါအံၤတကဲတမှဲၤလီၤ. ကိၣ်ညါလီၤလံ, တလိၣ်ယလဲၤလၢတၢ်ဆါဟံၣ်လၢၤဘၣ်. မၢ်ခ့ယံၤဧၢ, မ့မ့ၢ်ယၤဒုး မ့မ့ၢ်ဘၣ်ဖုးယဖိဒုးဘၣ်ဒီး ယကကျီဘၣ်ဒီးဃဲၤဒၣ်အံၤ. တၢ်နၤနာ်က့သ့ၣ်န့ၣ် နလိၤလၢ်အီၤအါတလၢ နလူၤဘၣ်အသးအါတလၢဧါ. အီ, မၢ်အူခ့ၣ်ဧၢ, တၢ်ပဖိအိၣ်တဂၤလီၤဒီး ပအလိၤလၢ်ဘၣ်ဝဲက့ၤ. အၢယၤဒီး ပှၤတဲဝဲဒၣ်ဒ်လဲၣ်, အလိၤလၢ်အမၢ်စီၤဂၤ, နလူၤဘၣ်အသးအါတလၢန့ၣ် လၢခံဘျီဒုန့ၣ် အအၢထီၣ်အရၢၢ်ထီၣ်အစၢၢ်ထီၣ်တမ့ၢ်ဧါ. ဒ်လဲၣ်ဒ်လဲၣ်ဂ့ၤဒုး ယသးပှံၢ်ထီၣ်တၢ်ဒိၣ်တလၢအဃိသတးန့ၣ် ယဒဲဘၣ်အမဲာ်ဒၣ်လီၤ. နီၢ်ကီၢ်တခီဒုန့ၣ် ယတပာ်ဒ့ၣ်ပာ်ကမၣ်ယဖိမုၣ်ဘၣ်. ယပျၢ်တၢ်ကမၣ်လီၤ မၢ်အူခ့ၣ်ဧၢ. အဘၣ်ဆၢမနုၤဒ်လဲၣ် ဒီးခ့ယံၤ, နၤန့ၣ်နကဲမိၢ်ပၢ်တမ့ၢ်ဧါ, နကဲမိၢ်တမ့ၢ်ဧါ. တၢ်လၢမိၢ်န့ၣ် တၢ်ခွဲးတၢ်ယာ်အိၣ်လၢကဘၣ်သိၣ်ကဘၣ်သီ, မ့ၢ်ကြၢးတီၢ်ဒီးတီၢ်, တၢ်ခွဲးတၢ်ယာ်အိၣ်လီၤ. မ့ၢ်နခိၣ်နူာ်တမၤတၢ်မၤလၢၤဘၣ်ဟီဧါ, ဒီးခ့ယံၤ. လၢနၤဟီ, နဒ်ခွဲးလိာ်အီၤ နဒ်ပျၢ်တၢ်ကမၣ်န့ၣ် အတၢ်ဒဲးဘးဒ်တီၢ်ဒ်အါထီၣ်လီၤနသ့ၣ်ညါ. ပှၤတဲဝဲဒၣ်လၢတၢ်န့ၣ် မိၢ်ပၢ်တၢ်အဲၣ်ဘၣ်ဆဲးအီၤလီၤနသ့ၣ်ညါ. မ့ၢ်ကန့ၣ် မၢ်အူတ့ၢ်ဧၢ, ယကဲမိၢ်တဂၤ, ယပျၢ်န့ၢ်ယဖိတၢ်ကမၣ်လံဒီး အတစ့ၢ်ဒံးအီၤ, အတန့ၢ်အီၤ မၢ်အူတ့ၢ်. ယကတဲနၤ, ဒီးခ့ယံၤ, နၤနာ်ဂ့ၤသ့ၣ်န့ၣ် နသ့ၣ်ညါလံက့ဒီး ရတနာသုံးပါး ဒီးမိၢ်ပၢ်သ့ၣ်န့ၣ် ပမ့ၢ်ပျံၤမါဘၣ်လၢပကံၣ်, ပမ့ၢ်ပျံၤမါဘၣ်န့ၣ်န့ၣ် တုၤလၢပသံမးပကလီၤလၢရၤပူၤန့ၣ်တဲတဂ့ၤ. ဖဲပအိၣ်မူအဆၢကတီၢ်ခါအံၤမးန့ၣ် ပတူၢ်ဘၣ်ကြီလၢရၤသ့, ပလီၤဘၣ်လၢလၢရၤသ့လီၤ. ပာ်လီၤဒိ, မ့ၢ်သံဝံၤအလီၢ်ခံန့ၣ် ကဘၣ်လီၤလၢလၢရၤပူၤဒီးက့, ကဘၣ်က့ၤတူၢ်တၢ်လၢလၢရၤပူၤန့ၣ် တပဝးဝံၤတပဝး, အဃၣ်တဖၣ်အဃၣ်လီၤ. ဖယါမးန့ၣ် မ့ၢ်ပျၢ်န့ၢ်အတၢ်ကမၣ်နာ်ဂ့ၤသ့ၣ်န့ၣ် လၢရၤန့ၣ် တပျၢ်န့ၢ်အတၢ်ကမၣ်ဘၣ်. ပှၤလၢမၤအၢမၤသီဘၣ်အမိၢ်ပၢ်, ဆိၣ်ဘၣ်အမိၢ်ပၢ်, မၤဒၢၣ်ဘၣ်အမိၢ်ပၢ်သ့ၣ်တဖၣ်န့ၣ် အမ့ၢ်သံန့ၣ် ကလီၤလၢလၢရၤပူၤမးတကးဘၣ်. တုၤဒၣ်လဲာ်လၢဖယါမ့ၢ်ပှ့ၤထီၣ်က့ၤလၢအသီတစူၤမးန့ၣ်န့ၣ် ပှၤသ့ၣ်တဖၣ်န့ၣ် တန့ၢ်လဲၤတယါနၤဘၣ်ဘၣ်. ဘျီဒုန့ၣ် အဝဲသ့ၣ်တစိာ်တလိၤထီၣ်ဘၣ်လၢ လၢရၤအပူၤညီညီဘၣ်. မ့ၢ်ကန့ၣ် မၢ်အူတ့ၢ်ဧၢ, ယကဘၣ်မၤဒ်လဲၣ်. ယဖိမုၣ်မၢ်သၣ်ခ့တဂၤ ကဘၣ်လီၤလၢရၤလီၤသု. ယကဘၣ်မၤဒ်လဲၣ် မၢ်အူခ့. ဘယ်သူမပြုမိမိမူယၤဒီးနီၤ. တၢ်ဝဲအံၤန့ၣ် မတဂၤမးတမ့ၢ်ဟဲမၤန့ၢ်အီၤဘၣ်. အကစၢ်မၤတၢ်အကစၢ်ကျိၤကျါဒီး အကစၢ်ဘၣ်တူၢ်တၢ်အကစၢ်ကျိၤကျါလီၤယၤ. ဘၣ်ပာ်ဂ့ၤလၢအကစၢ်တၢ်ဘူၣ်, ကစၢ်ဟဲဝံဟဲကၠီၤန့ၣ်လီၤယၤဒီး မၢ်ခ့ယံၤဧၢ. မ့ၢ်ဘၣ်တဲအခါအံၤန့ၣ် အဝဲက့ၤမၤဆၢဂ့ၤအမိၢ်ပၢ်တုၤဒၣ်လဲာ်လၢအမိၢ် အသွံၣ်ဘၣ်လီၤလံတမ့ၢ်ဧါ. အဃိသတးန့ၣ် ပမၤစၢၤအီၤတန့ၢ်တသ့နီတမံၤလၢၤဘၣ်. ဘၣ်ပာ်အံၤလၢအကစၢ်ဘူၣ်ဒီးအကစၢ်တီလီၤ. သီခါဖးဒိၣ်အီၤဒီးသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤလံ. သီခါဖးဒိၣ်နၤအံၤသ့ၣ်န့ၣ် အသးတမုာ်ဘၣ်. ဖဲန့ၣ်နီၤ ဒီးခ့ယံၤတဂၤ အမဲာ်ထံဖိသ့ၣ်တဖၣ် လီၤကဒီးဝဲဒၣ်လၢအဘီပာ်လိၤန့ၣ်လီၤ. မဲာ်ထံဖိသ့ၣ်တဖၣ်အံၤ လီၤဆူဝဲဒၣ်လၢဖိမုၣ်ဖိ, ဖိမုၣ်မၢးတဂၤအံၤအဂီၢ်န့ၣ်လီၤ. ဖိမ့ၢ်အၢမ့ၢ်သီထဲလဲၣ်ဘၣ်ဆၣ်သနာ်က့န့ၣ် မိၢ်ပၢ်ပျၢ်န့ၢ်ဖိတၢ်ကမၣ်ကဲန့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်လၢတၢ်ဒဲးဘးဒီးလၢရၤဟီဒုန့ၣ် တပျၢ်န့ၢ်အီၤတၢ်ကမၣ်ဘၣ်. မၢ်ခ့, နဒဲနမိၢ်မဲာ်မ့ၢ်ဧါ, နဆီၣ်လီၤဃံၣ်နမိၢ်န့ၣ် နမိၢ်ခိၣ်သၣ်ဃံဖျိညါတမ့ၢ်ဧါ. ဘၣ်လီၤနမိၢ်ဘျီဒုန့ၣ် ဃ့ဝံသးစူၤက့ၤနမိၢ်တထံၣ်ဧါ. ဘၣ်လီၤ, ဘၣ်လီၤ ယကဘၣ်ဃ့ဝံသးစူၤ, တမ့ၢ်ယဒဲဆိအမဲာ်ဒီး အဝဲစးထီၣ်ဒဲဆိယၤဒီး, တမ့ၢ်ဘၣ်. မၢ်သၣ်ခ့, တၢ်လၢမိၢ်ပၢ်န့ၣ် တၢ်ခွဲးတၢ်ယာ်အိၣ်လၢ အကသိၣ်ကသီအဖိလီၤ. နၤနာ်ဂ့ၤသ့ၣ်န့ၣ် နတီၢ်နဖိ နသိၣ်နသီနဖိမးမးလီၤတမ့ၢ်ဧါ. ယမါသၣ်ခ့ဧၢ, ဒ်သိးဒီးနတၢ်ကမၣ်သုတအိၣ်အါတက့ၢ်အဂီၢ်န့ၣ်, ဘၣ်လီၤနမိၢ်ဘျီဒုန့ၣ် ဃ့ကညးကွံာ်မး. ဟဲ, ယကတဲလၢအံၤ, သၣ်ခ့သ့ၣ်ရၢၢ်အံၤန့ၣ် ဟီၣ်ခိၣ်မ့ၢ်ဘၣ်သးယုၢ်ယုၢ်, မ့ၢ်ဘၣ်သးလီၤလၢရၤလီၤဒၣ်ဝဲ, သၣ်ခ့သ့ၣ်ရၢၢ်အံၤတပျံၤတၢ်နီတမံၤဘၣ်ဟဲ. အဘၣ်တီၢ်ယမဲာ် အဘၣ်ဒဲယမဲာ်န့ၣ်, ယၤအံၤတမ့ၢ်ဖိဒံဖိသၣ်လၢကဘၣ်ဟဲတီၢ်ဟဲသိၣ်ယၤလၢၤဘၣ်. တၢ်မုၢ်ပှၢ်ဝဲန့ၣ် အကဆါဘၣ်သးဟံၣ် ကဆါဘၣ်သးဃီအဃိသတးန့ၣ် အမၤလဲၣ်သးလၢယဖီခိၣ်တၢ်လီၤ. အခါအံၤဒ်လဲၣ်, အကကိးထီၣ်ဒီးအဝၤဟဲဒံခဲးတဂၤန့ၣ်ဘျီဒုန့ၣ်, ကဟးထီၣ်ကွံာ်လၢသဝီတဖျၢၣ်အံၤလီၤ. ကကန့ၣ်ဒုးကန့ၢ်ဝဲလဲၣ်, မၤဝဲနီတထံၣ်, ကသ့ၣ်ညါဘၣ်သၣ်ခ့အဂ့ၢ်, သၣ်ခ့ အိၣ်တခ့လီၤနီၤ. ဟါ, သၣ်ခ့, နကမၤဒီးနမိၢ်မနုၤဒ်လဲၣ်. တဘျီညါအံၤ ယတဒဲအမဲာ်လၢၤဘၣ်. ကၢ်သိးဒီးအဟးထီၣ်စံၣ်သုတန့ၢ်တဂ့ၤအဂီၢ်န့ၣ်, ယကဆဲးအခီၣ်ညါသးဒီးမ့ၣ်အူခံ, ဝါထ့, ဒုးအီၣ်ပာ်စၢၤဖိခွါမ့ၤန့ၣ်, ယကဘၣ်လဲၤဒၣ်အိၣ်. ဟါ, မါသၣ်ခ့, နကလဲၤဒီးဖဲလဲၣ်. ယမါသၣ်ခ့ဧၢ, လဲၤဝဲတဂ့ၤမး, ယဃ့ဝံသးစူၤနၤလီၤ. ယၤန့ၣ်ယၤ, ယဒိဖဲအီသံးအီမ့ၤ, ယတၤကျိၣ်တၤစ့နၤအံၤသ့ၣ်န့ၣ်, မ့ၢ်ဘၣ်ဆၢထီၣ်ဒီး မိၢ်ပၢ်ရတနာ်သၢပၢ်န့ၣ်န့ၣ် ယတမၤတရီတပါအီၤဒီး ယတမၤအၢမၤသီအီၤဘၣ်. လၢနၤန့ၣ် ယလီၤတမျီမးလီၤ. နတပျံၤတၢ်ဒဲးဘးယၤ. နကလီၤလၢလရာ်ပူၤန့ၣ် နတပျံၤယၤ. ပံးဃာ်နထးခိၣ်န့ၣ်တထံၣ်ဧါ, ပံးဃာ်နကိာ်ပူၤတထံၣ်ဧါ. နမ့ၢ်တပံးဘၣ်န့ၣ် ယကဘၣ်ဂီၤပ့ၤန့ၢ်နၤ. ကိထ့ၣ်အီၤန့ၣ် အသ့ၣ်ညါပာ်စၢၤဝဲဒၣ်အမါမၢ်သၢခ့ၣ်အဂ့ၢ်လံအဃိသတးဒီး ကိထ့ၣ်အီၤ တတဲဆၢက့ၤအမါတၢ်နီတဖျၢၣ်လၢၤဘၣ်ဒီး အိၣ်ဂ့ၤဝဲဒၣ်ဃိကဒိန့ၣ်လီၤ. တၢ်မ့ၢ်သး မၢ်သၢခ့ၣ်ဧၢ, မၤနမိၢ်နပၢ်တၢ်နီတမံၤတဂ့ၤနီၤ. အဝဲသ့ၣ်အိၣ်ဒၣ်ဝဲအ့ၣ်စ့စ့မး. တမၤဘၣ်ကသ့ဧါ. တနံၤညါအံၤ ပှၤကဟဲဟ့ၣ်လီၤဟံၣ်ကရၢၢ်ဒီးဟံၣ်အပှ့ၤလီၤ. ဘျီဒုန့ၣ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤအံၤ အမ့ၢ်န့ၢ်ထီၣ်စ့ဘျီဒုဒီး ယကဘၣ်လဲၤဟးဃုက့ၤအဝဲသ့ၣ်ဖဲလဲၣ်. ဟါ, မၢ်သၢခ့ၣ်, လၢ ဃဲၤဒီဖိလၢနယီၢ်ဒ့လိၤန့ၣ် နကမၤမနုၤဒ်လဲၣ်. တဲအါတၢ်တဂ့ၤ, ယတဲနၤဒုးအီၣ်ဖိမ့ၤန့ၣ် အိၣ်ခိးဟံၣ်, ကွၢ်ထွဲနဖိမ့ၢ်ဂ့ၤ. မၢ်သၢခ့ၣ်တဂၤ ကူဖုၣ်လီၤဝဲဒၣ်အနံၣ်တုၤလၢအခီၣ်လ့ခိၣ်ဒီး ဆီၣ်လီၤဝဲဒၣ်ဃဲၤဒီလၢအယီၢ်ဒ့လိၤဘျီဒုန့ၣ် စံၣ်လီၤဝဲဒၣ်လၢဟံၣ်ပူၤလၢတၢ်သူၣ်ဒိၣ်သးဖျိးအပူၤန့ၣ်လီၤ. ကိထ့ၣ်အီၤဟီဒုန့ၣ် ကွၢ်ထွဲဝဲဒၣ်အမါချၢဒီး တဲအီၤဒီးတဘူၣ် တြီအီၤတဘူၣ်ဒီး ဘၣ်အိၣ်ဝဲဒၣ်ဃိကဒိန့ၣ်လီၤ. ဘၣ်လၢသီခါကအီၣ်ဆိ သီခါကကပၢဆိအဆၢကတီၢ်အံၤ ကၠီၤဝါဃးသ့ၣ်တဖၣ်အံၤအါရၤလံ. လၢန့ၣ် ထွံၣ်သ့ၣ်နၤအံၤသ့ၣ်န့ၣ် ကအံၣ်ကအိး ဟးဃုအိၣ်ခူသူၣ်ဟးဃုအလီၢ်ကျဲလံ. ဟါ, လၢမူခိၣ်န့ၣ် ကၠီၤဝါဃးလဲၤလဲၤလီၤမုၢ်, မ့ၢ်မနုၤဒုးမၤအသးလဲၣ်, မ့ၢ်မနုၤဒုးကဲထီၣ်အသးလဲၣ်တၢ်အံၤ. ခီဖျိလၢတၢ်လီၤဆီတခါအဃိ ပှၤသဝီဖိသ့ၣ်တဖၣ်ဟးထီၣ်လၢဟံၣ်ချၢဒီး ကွၢ်ထီၣ်တၢ်လၢမူခိၣ်တကပၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဟီၣ်ခိၣ်ဟူးထီၣ်တထံၣ်န့ၣ် ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် နၤစံၣ်ယၤစံၣ် နၤက့ၤထီၣ်လၢဟံၣ်ပူၤတနီၤ ဝၢ်လီၤလၢဟံၣ်ဖီလာ်တနီၤ, မ့မ့ၢ်လၢဆၣ်ဖိကီၢ်ဖိထွံၣ်ကျီၢ်ပနၢ်သ့ၣ်ဟီဒုန့ၣ် ကအံၣ်ကအိးကိးပသူထီၣ်ဘျီဒုန့ၣ် မ့မ့ၢ်လၢကျီၢ်ဒုန့ၣ် ယူၤထူၣ်ဖျဲးန့ၢ်ဆူၣ်ဝဲဒၣ်တပဲပျံၤသ့ၣ်တဖၣ်န့ၣ်လီၤ. ဟါ, ကၠီၤဝါဃး, ကၠီၤဝါဃးလဲၤလဲၤလီၤမုၢ်, ဖယါဖယါ, မ့ၢ်ဘၣ်ယ့ၢ်မနုၤဒ်လဲၣ်. မၢ်ခ့ၣ်, နဘၣ်မနုၤဒ်လဲၣ်. တမ့ၢ်ဘၣ်ဝၤဧၢ, လၢမူခိၣ်န့ၣ်ယါ, ကၠီၤဝါဃးလဲၤလဲၤလီၤ, မ့ၢ်ဘၣ်မနုၤဒ်လဲၣ်သ့ၣ်ညါဘၣ်. ကၢ်သိးဒီးယနၢ်ဟူဘၣ်န့ၣ် ကၠီၤဝါဃးအိၣ်အိၣ်ဒၣ်ကျိၤကျါ မ့ၢ်ဟဲယူၤလၢသဝီခိၣ်ဒီ, မ့ၢ်ဟဲယူၤလၢသဝီဖီခိၣ်ဒီဒူၣ်ယယါအံၤန့ၣ် တၢ်ကမၤသးတခါခါ, တၢ်ကကဲထီၣ်သးတခါခါလီၤ. အဃိသတးန့ၣ် ယမါဧၢ, ထီၣ်လၢဟံၣ်ပူၤမ့ၢ်ချ့. တဘၣ်လိၣ်ကိၢ်လၢယဂီၢ်တဂ့ၤ. လၢယဖိမုၣ်မၢ်သၢခ့ၣ်ဒီးယလံၤခွါခံဂၤန့ၣ် အဝဲသ့ၣ်မ့ၢ်အိၣ်က့ၤလဲၣ်, အဝဲသ့ၣ်ကပျံၤတၢ်လီၤဧါသၢ, ယကဘၣ်လဲၤကွၢ်ကၠူၣ်အဝဲသ့ၣ်တဘျီ. ဟ့ၣ်, ခ့ၣ်ယံၤ, လဲၤတဂ့ၤယါ ယတဲနၤ. သနာ်က့သ့ၣ်န့ၣ် ဒီးခ့ၣ်ယံၤတဂၤ လၢအဖိမုၣ်ဒီးအလံၤအဂီၢ်န့ၣ် ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤဒီး ဖၢထီၣ်ဝဲဒၣ်ခိၣ်ဖၢလၢအခိၣ်သၣ်ဃံလိာ်တဘ့ၣ်ဒီး ကရီကဒးလဲၤစံၣ်ဃီၤဝဲဒၣ်လၢ အဖိမုၣ်ဒီးအလံၤအအိၣ်န့ၣ်လီၤ. မ့မ့ၢ်လၢမၢ်သၢခ့ၣ်ဟီဒုန့ၣ် ဟးထီၣ်ဝဲဒၣ်အခီၣ်ခါသ့ၣ်တဖၣ်လၢချ့ချ့ဒီး အ့ၣ်စံာ်ထီၣ်ဃာ်ဒီးအပျုၤအမဲလၢစံာ်စံာ်ဘျီဒုန့ၣ် ဆၢဝဲဒၣ် မ့ၢ်လဲၤတုၤဒုဒွးဘၣ်မုၢ်ဘှၢ်ကၠံဝဲအံၤဒု ဖဲန့ၣ် အဝဲထံၣ်ထိၣ်သ့ၣ်တဖၣ်ယူၤလၢမူခိၣ်ဘျီဒုန့ၣ် ကၠီၤဝါဃးသ့ၣ်တဖၣ်န့ၣ် ကိးညါန့ၣ် ဒီးဂီၢ်ညါဒီး လၢတဖျးမဲာ်တီၢ်ပူၤန့ၣ် မၢ်သၢခ့ၣ်တဂၤ အခီၣ်ခါသ့ၣ်တဖၣ် အိၣ်ပတုာ်ဝဲဒၣ်သတူၢ်ကလာ်တထံၣ်ဃီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မၢ်သၢခ့ၣ်တဂၤ အတူၢ်ဘၣ်ဝဲဒၣ်လီၤဂာ်ဒ်သိးဒီး ဒါလဲအီၤမ့ၢ်နီၤ, ဒါလဲအီၤတထံၣ်ဘျီဒုန့ၣ် တူၢ်ဘၣ်ဝဲဒၣ်ကၢ်သိးဒီးဟီၣ်ခိၣ်ဟူးဘျီဒုဒီး စးထီၣ်ဖဲန့ၣ် မၢ်သၢခ့ၣ်တဂၤ အဝဲပလၢၢ်ဝဲဒၣ်ကၢ်သိးဒီးအထူၣ်အပျၢ်သ့ၣ်တဖၣ်န့ၣ် အတၢ်သံန့ၢ်အီၤဘျီဒုန့ၣ် အဟူးအဂဲၤတန့ၢ်လၢၤနီတစဲးလၢၤဘၣ်. အဝဲမ့ၢ်လဲၤလၢသဝီပူၤကျဲန့ၣ်နီၤ အတၢ်ဘၢၣ်စၢၤယံၤတစဲးဖိ, အဝဲဘၣ်သးလဲၤတုၤလၢအမိၢ်အိၣ်ချ့ချ့အဃိသတးန့ၣ် အဝဲလဲၤတရံးလၢသဝီချၢလၢပှၤကျိာ်ပူၤတကပၤညါဒီး ဖဲလၢအဝဲလဲၤတရံးကျဲလၢပှၤကျိာ်ပူၤဆၢကတီၢ်အံၤန့ၣ် မၢ်သၢခ့ၣ်တဂၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သ့ၣ်တဖၣ်အံၤန့ၣ်လီၤ. တုၤလၢမၢ်သၢခ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤဘျီဒုန့ၣ် မၢ်သၢခ့ၣ်တဂၤ ပျံၤလီၤအသးဒိၣ်မးန့ၣ်လီၤ. တုၤလၢဟီၣ်ခိၣ်ဃိာ်အိၣ်ပတုာ်, တုၤလၢကၠီၤဝါဃးသ့ၣ်မနုၤသ့ၣ် ကိးအိၣ်ပတုာ်ဘျီဒုန့ၣ် မၢ်သၢခ့ၣ်န့ၣ် အ့ၣ်စံာ်ထီၣ်ကဒီးအပျုၤဘျီဒုန့ၣ် အဝဲခါထီၣ်အခီၣ်ခါဒ်သိးဒီး အကလဲၤလၢအမိၢ်အိၣ်န့ၣ်လီၤ. သနာ်က့သ့ၣ်န့ၣ် မၢ်သၢခ့ၣ်တဂၤ ထုးထီၣ်အခီၣ်တန့ၢ်လၢၤဘၣ်, ခါထီၣ်အခီၣ်ခါတန့ၢ်လၢၤဘၣ်. မၢ်သၢခ့ၣ်လၢတၢ်ဖုးသံပျီၢ်ဂီၤပူၤ, အဝဲဂုာ်ကျဲးစၢးထုးထီၣ်အခီၣ်တပၤဂ့ၤတပၤဂ့ၤနၤအံၤသ့ၣ်န့ၣ် အခီၣ်ခံပၤအံၤလီၤဂာ်ကၢ်သိးဒီးပှၤလူတံၢ်ဃာ်ဒီးဘံလၢ်မံၤန့ၣ်လီၤ. အခီၣ်ခံပၤအံၤတဟူးတဝးထီၣ်နီတစဲးဘၣ်န့ၣ်လီၤ. ဖဲန့ၣ် မၢ်သၢခ့ၣ်တဂၤ စးထီၣ်ထံၣ်လီၤက့ၤအတၢ်ကမၣ်လံ. ဖဲန့ၣ်အဆၢကတီၢ်န့ၣ် မၢ်သၢခ့ၣ်အခီၣ်ညါသးအခီၣ်ခံပၤအံၤန့ၣ် အတၢ်ဟဲကိၢ်ထီၣ်ဘျီဒုန့ၣ် လီၤဂာ်ကၢ်သိးဒီးပှၤဆဲးအခီၣ်ညါသးဒီးမ့ၣ်အူခံန့ၣ်လီၤ. မ့ၢ်ဝံၤလီၤဒုန့ၣ် လၢမၢ်သၢခ့ၣ်အကပိာ်အကပၤဝးဝးန့ၣ် မ့ၣ်အူသ့ၣ်တဖၣ်ကဲၤထီၣ်သတူၢ်ကလာ်ဒီး မ့ၣ်အူသ့ၣ်တဖၣ်န့ၣ် ကိၢ်ဘၣ်အီၤဒိၣ်မးန့ၣ်လီၤ. မၢ်သၢခ့ၣ်တဂၤ တၢ်ကိၢ်ဘၣ်အီၤဒိၣ်မးဒီး တူၢ်ဝဲဒၣ်တန့ၢ်တကဲလၢၤဘၣ်. မၢ်သၢခ့ၣ်အသ့ၣ်ညါလီၤအသးလံ, ယၤဒုး ယလီၤလၢရၤမူဒံးလံမၢ်. ဖဲန့ၣ် မၢ်သၢခ့ၣ်န့ၣ် အပျံၤလီၤအသးဒိၣ်မးဒီး အဝဲနီၣ်ထီၣ်ဘၣ်က့ၤအမိၢ်န့ၣ်လီၤ. မၢ်သၢခ့ၣ်တဂၤ လၢတၢ်ပျံၤတၢ်ဖုးပူၤနီၤ လၢတၢ်ကိၢ်တၢ်ဂီၤပူၤန့ၣ် ကိးပသူဒီးယၢၤထီၣ်ဘၣ်ဝဲဒၣ်အမိၢ်န့ၣ်လီၤ. မိၢ်ဧၢ, မိၢ်, ယမ့ၢ်နဖိမုၣ်လၢအမၢတဂၤလီၤ. ယကမၣ်ဘၣ်လံမိၢ်ဧၢ, ဝံသးစူၤပျၢ်န့ၢ်ယတၢ်ကမၣ်နီၤမိၢ်နီၤ. အခါအံၤ မ့ၣ်အူသ့ၣ်တဖၣ်ဝးတရံးယၤလံ, မ့ၣ်အူအီၣ်ယၤလံမိၢ်ဧၢ, ဝံသးစူၤပျၢ်န့ၢ်ယတၢ်ကမၣ်နီၤမိၢ်နီၤ. လၢတၢ်ဘၣ်ယိၣ်ဘၣ်ဘှီပူၤ ဒီးခ့ယံၤတဂၤ လဲၤစံၣ်လၢအဖိမုၣ်အဟံၣ်အဃိသတးဒီး အသးနါပှၢ်သ့ၣ်မနုၤသ့ၣ် ကိၢ်အူကိၢ်ကဖးလၢာ်လံ. ဖဲလၢအဝဲဘူးကတုၤလၢအဖိမုၣ်အဟံၣ်အဆၢကတီၢ်န့ၣ်နီၤ, မုၢ်ဂၤဒီးခ့ယံၤန့ၣ် လီၤဂာ်ကၢ်သိးဒီး အဝဲနၢ်ဟူဝဲဒၣ်အဖိမုၣ်ကိးပသူဃ့အီၤတၢ်မၤစၢၤန့ၣ်လီၤ. ဒီးခ့ယံၤတဂၤအိၣ်ပတုာ်လီၤဒုန့ၣ် အဝဲဒီအနၢ်ဒီးကနၣ်ထံဝဲဒၣ် အဖိမုၣ်အတၢ်ဃ့အီၤတၢ်မၤစၢၤအံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဒီးခ့ယံၤ အတူၢ်ဘၣ်ဝဲဒၣ်လီၤဂာ်ကၢ်သိးဒီး အဟၢဖၢန့ၣ် ဟဲဆါထီၣ်မးနီၤ. အဟၢဖၢဆါထီၣ်အံၤန့ၣ် လီၤဂာ်ကၢ်သိးဒီး အအိၣ်ဖျဲၣ်လီၤအဖိမုၣ်မၢ်သၢခ့ၣ်ဂၤ အဟၢဖၢဆါန့ၣ်လီၤ. ဖဲန့ၣ် ဒီးခ့ယံၤန့ၣ်သ့ၣ်ညါဝဲဒၣ်လံ, တၢ်အံၤမ့ၢ်သးဖိမုၣ်ဘၣ်တၢ်တမံၤမံၤဟီဧါ, ယဖိမုၣ်ဘၣ်တၢ်တမံၤမံၤဟီဧါ, လၢတၢ်ကိၢ်တၢ်ဂီၤပူၤန့ၣ်နီၤ, မုၢ်ဂၤဒီးခ့ယံၤတဂၤ ဘၣ်ယိၣ်ဒၣ်လၢအဖိမုၣ်ဂီၢ်ဒိၣ်မးန့ၣ်လီၤ. မိၢ်ဧၢ, မိၢ်, ဝံသးစူၤပျၢ်ယတၢ်ကမၣ်နီၤမိၢ်နီၤ, ယကိၢ်လိာ်ကိၢ်လွါလၢာ်လံ, ယမၤတပ့ၢ်လၢၤဘၣ်. မိၢ်, ကယဲၢ်မ့ၢ်ယမၤကမၣ်ဘၣ်နၤ, ယတဲကမၣ်ဘၣ်နၤ, ကာယကံ ဝစီကံ မနောကံ ခဲလၢာ်ခဲဆ့န့ၣ်, ဝံသးစူၤပျၢ်န့ၢ်ဖိမုၣ်မၢတၢ်ကမၣ်နီၤမိၢ်နီၤ, ချံးလီၤခီၣ်ဘါလီၤနၤဒီး ဃ့ကညးနၤလီၤမိၢ်ဧၢ. ဒီးခ့ယံၤန့ၣ် နၢ်ဟူတမှံဝဲဒၣ် အဖိမုၣ်အတၢ်ဃ့ကညးသီၣ်အံၤန့ၣ်လီၤ. ဒီးခ့ယံၤနာ်က့ၤသ့ၣ်န့ၣ် မိၢ်မိၢ်, မိၢ်မိၢ်ပျၢ်နတၢ်ကမၣ်လီၤဖိမုၣ်, မိၢ်မိၢ်ပျၢ်နတၢ်ကမၣ်လီၤ, အခါအံၤဖိမုၣ်အိၣ်ဖဲလဲၣ်. မ့မ့ၢ်လၢအဖိမုၣ်ဟီဒုန့ၣ် လီၤဂာ်ဒ်သိးဒီးအနၢ်ဟူတမှံဂ့ၤဝဲဒၣ်အမိၢ်တဲတၢ်ဒီးအီၤန့ၣ်လီၤ. မ့ၢ်မိၢ်ဧၢ, အခါအံၤယအိၣ်လၢသဝီချၢ လၢကျိာ်တဘ့ၣ်အပူၤလီၤ. မိၢ်ဧၢ, မိၢ်, တဲယၤလၢ နပျၢ်ယတၢ်ကမၣ်လီၤမိၢ်, တဲယၤသၢ, ယချံးလီၤခီၣ်ဘါလီၤနၤလီၤမိၢ်ဧၢ. ဖိမုၣ်ဧၢ, မိၢ်မိၢ်ဟဲလံ, မိၢ်မိၢ်ဟဲလံနီၤ ဖိမုၣ်နီၤ, မိၢ်မိၢ်ပျၢ်နတၢ်ကမၣ်လီၤ, ယဖိမုၣ်တဘၣ်ဘၣ်တၢ်နီတမံၤဘၣ်. ဟ့ ဖယါဖယါ, နၢ်ကီနၢ်မျၢ် နၢ်ဂ့ၤနၢ်ဝါ, မူခိၣ်ကစၢ်ဟီၣ်ခိၣ်ကစၢ်သ့ၣ်, အံးထွဲကွၢ်ထွဲဘၣ်ယဖိမုၣ်, ယဖိမုၣ်သုတဘၣ်တၢ်နီတမံၤတဂ့ၤ. ဒီးခ့ယံၤန့ၣ်နီၤ တဲတၢ်တခီခီ လဲၤစံၣ်ဃီၤလၢသဝီချၢတကပၤတခီခီအဃိသတးဒီး ပှၤသဝီဖိသ့ၣ်တဖၣ်ထံၣ်ဘျီဒုန့ၣ်နီၤ ပှၤသဝီဖိသ့ၣ်တဖၣ်ဘၣ်ယိၣ်ဒၣ်လၢဒီးခ့ယံၤအဂီၢ်ဒီး လဲၤစံၣ်ပၠးဝဲဒၣ်ဒီးခ့ယံၤအခံန့ၣ်လီၤ. တုၤလၢဒီးခ့ယံၤလဲၤစံၣ်တုၤလၢ သဝီချၢလၢပှၤကျိာ်တဘ့ၣ်အပူၤဘျီဒုန့ၣ်နီၤ ဖဲန့ၣ် ဒီးခ့ယံၤတဂၤထံၣ်ဘၣ်ဝဲဒၣ်အဖိမုၣ် မၢ်သၢခ့ ဂဲၤဆၢထၢၣ်ဝဲဒၣ်လၢပှၤကျိာ်တဘ့ၣ်အပူၤန့ၣ် တဟူးတဂဲၤနီတစဲးဘၣ်. အိၣ်ဝဲဒၣ်ဂၢၢ်တပၢၢ်ဒီး မ့မ့ၢ်လၢအကိာ်ပူၤအထးခိၣ်ဟီဒုန့ၣ် ကိးပသူဒီးဃ့တၢ်မၤစၢၤဒီး ဃ့ကညးဝဲဒၣ်အမိၢ်လဲၤလိာ်န့ၣ်လီၤ. ဖိမုၣ်ဧၢ, မိၢ်မိၢ်ဟဲလံ, မိၢ်မိၢ်ဟဲလံဖိမုၣ်, ဖိမုၣ်တဘၣ်တၢ်နီတမံၤဘၣ်နီၤ. ဒီးခ့ယံၤန့ၣ် တဲကၠိဝဲဒၣ်အဖိမုၣ်ဒ်န့ၣ်ဝံၤဒီး လဲၤစံၣ်ဃီၤဝဲဒၣ်လၢအဖိမုၣ်အိၣ်လၢအစ့ၣ်န့ၣ်လီၤ. ဘိကတုၤလၢအဖိမုၣ်အိၣ် ခီၣ်ခါကအိၣ်တီၢ်ဂ့ၤဖဲ ခီၣ်ခါ 10 သ့ၣ်တဖၣ်ပၣ်န့ၣ်န့ၣ်နီၤ ဒီးခ့ယံၤတဂၤ လဲၤစံၣ်ဃီၤလၢအဖိမုၣ်အိၣ်တန့ၢ်လၢၤဘၣ်. ဘၣ်မနုၤဃိလဲၣ် ဖဲခီၣ်ခါအခါ 10 အဘၢၣ်စၢၤန့ၣ်နီၤ တၢ်ကိၢ်ညါန့ၣ် ဒ်သိးဒီးမ့ၣ်အူကဲၤထီၣ်တၢ်ကိၢ်သပှၢ်ကတၢၢ်န့ၣ်လၢ တူၢ်တန့ၢ်တူၢ်တကဲဘၣ်န့ၣ်လီၤ. ပှၤသဝီဖိသ့ၣ်တဖၣ်လၢဟဲစံၣ်ပိာ်ဝဲဒၣ်မုၢ်ဂၤဒီးခ့ယံၤခံသ့ၣ်န့ၣ် နၤအံၤသ့ၣ်န့ၣ်နီၤ အဝဲသ့ၣ်နၤအံၤသ့ၣ်န့ၣ် လီၤကမၢကမၣ်ယဲဧါဒီး အဝဲသ့ၣ်နၤအံၤသ့ၣ်န့ၣ် ဟဲစံၣ်ဃီၤလၢ မၢ်သၢခ့အိၣ်ဘျီဒုန့ၣ် အဝဲသ့ၣ်ဂုာ်ကျဲးစၢး မၤစၢၤမၢ်သၢခ့လဲၤလၢယၤဒီးနီၤ ဒ်သိးဒီးကထူၣ်ဖျဲးထီၣ်ဖဲဖဲန့ၣ်အဂီၢ်ယၤဒီး သနာ်က့သ့ၣ်န့ၣ် ဘူးထီၣ်လၢကတုၤလၢမၢ်သၢခ့အိၣ်န့ၣ် တၢ်ကိၢ်ဒိၣ်မးအဃိသတးဒီး ပှၤသဝီဖိသ့ၣ်တဖၣ်န့ၣ် လဲၤတန့ၢ်ဘၣ်, ကမၤစၢၤနၤအံၤသ့ၣ်မၤစၢၤတန့ၢ်ဘၣ်. ဖဲန့ၣ်အဝဲသ့ၣ်တဲလိာ်သးလီၤထုးထီၣ်တၢ်ကူၣ် ဟံးန့ၢ်ပျံၤဖးထီဘျီဒုန့ၣ်နီၤ အဝဲသ့ၣ် ကကွံာ်န့ၢ်မၢ်သၢခ့ဘျီဒုန့ၣ် ကယူၤထုးထီၣ်က့ၤမၢ်သၢခ့လၢ တၢ်လီၢ်ဝဲန့ၣ်ယၤဒီးနီၤ သနာ်က့သ့ၣ်န့ၣ်နီၤ ပျံၤလၢပှၤကွံာ်န့ၢ်မၢ်သၢခ့သ့ၣ်တဖၣ်အံၤန့ၣ် မ့ၣ်အူအီၣ်တဘျီဃီဒီး ကဲထီၣ်က့ၤဝဲဒၣ်ဖးဆါတထံၣ်ဃီန့ၣ်လီၤ. ပှၤသဝီဖိသ့ၣ်တဖၣ်တုၤလၢအထံၣ်ဒၣ်ဝဲအံၤဘျီဒုန့ၣ်နီၤ အဝဲသ့ၣ်နၤအံၤသ့ၣ်န့ၣ် လီၤကမၢကမၣ်ဒီး ဖုးဘၣ်အသးဒိၣ်မးန့ၣ်လီၤ. စးထီၣ်ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်နၢ်ပၢၢ်ဝဲဒၣ်လံ နကွၢ်တၢ်ဒီးအိၣ်တၢ်ပျီပျီလီၤနီၤနီၤ, လၢပှၤကျိာ်ပူၤအံၤန့ၣ် မ့ၣ်အူတကဲထီၣ်မနုၤတကဲထီၣ်နီတမံၤဘၣ်နၤအံၤသ့ၣ်န့ၣ်, နမ့ၢ်လဲၤဘူးလီၤန့ၣ် မ့ၣ်အူကိၢ်ညါန့ၣ် ဒ်သိးဒီးမ့ၣ်အူကဲထီၣ်ဟူးဟူးန့ၣ်လီၤ. သ့ၣ်ညါလံ, မၢ်သၢခ့ဒုး လီၤလၢရၤလၢမူဒံးလံ. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်နၤတဲလိာ်သးယၤတဲလိာ်သးဘျီဒုန့ၣ်, ကဲ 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 မ့ၢ်ကၢ်န့ၣ် ပလဲၤကိးဖုသီၣ်ခါ, လဲၤအီၤ လဲၤအီၤ, မၢ်သၢခ့ဧၢ, ပာ်နသးမ့ၢ်ဆူၣ်နီၤ, ပကလဲၤကိးန့ၢ်နၤသီခါဖးဒိၣ်လီၤနီၤ. ပှၤသဝီဖိသ့ၣ်တဖၣ်န့ၣ်နီၤ ဟ့ၣ်ဂံၢ်ဟ့ၣ်ဘါဒီး တဲဝဲဒၣ်မၢ်သၢခ့ဒ်န့ၣ်န့ၣ်လီၤ. မ့မ့ၢ်လၢမၢ်သၢခ့အကိာ်ပူၤအီၤဒုန့ၣ်, မိၢ်ဧၢ, မိၢ်, ဖိမုၣ်ကိၢ်ဒိၣ်မး, မိၢ်ဧၢ, ပျၢ်န့ၢ်ဖိမုၣ်တၢ်ကမၣ်နီၤ, မိၢ်ဧၢ, ယဃ့ဝံသးစူၤနၤလီၤ, ယမၤတပ့ၢ်လၢၤဘၣ်မိၢ်. ဖိမုၣ်ဧၢ, မိၢ်မိၢ်ပျၢ်နတၢ်ကမၣ်လီၤဖိမုၣ်ဧၢ, မိၢ်မိၢ်ပျၢ်နတၢ်ကမၣ်လီၤ. ယဘၣ်သးအီသးထံၣ်ညါ, ယသးသူထံ, ဒုးအီယၤထံ, ဒုးအီယၤထံ. ပှၤသဝီဖိသ့ၣ်တဖၣ်န့ၣ်နီၤ ဘျၢထီၣ်ထံလီၤဒုန့ၣ် တ့ထီၣ်ဝဲဒၣ်ထံခွးလၢ ဝၣ်အခိၣ်ထီးလီၤဒုန့ၣ် ပှၤဘံတံၢ်ထီၣ်မုာ်မုာ်နီၢ်နီၢ်လီၤဒုန့ၣ် ခီပညီန့ၣ် ပှၤယိၤဃီၤအီၤဒီးဝၣ်ယၤဒီးနီၤ ထံခွးအီၤဒုန့ၣ် အိၣ်လၢဝၣ်ခိၣ်ထီးလီၤ ပှၤယိၤန့ၢ်အီၤဒ်န့ၣ်. သနာ်က့သ့ၣ်န့ၣ်နီၤ ထံခွးဒီးဝၣ် ဘူးထီၣ်လၢကတုၤလၢမၢ်သၢခ့အိၣ်ဘျီဒုန့ၣ် ထံခွးအီၤဒီးမ့ၣ်အူအီၣ် ဝၣ်အီၤဒီးမ့ၣ်အူအီၣ် ဘျီဒုန့ၣ် ကဲထီၣ်ဖးဆါတထံၣ်ဃီဖဲန့ၣ်လီၤနီၤ. ဘၣ်မၤဒ်လဲၣ်နီၤ, ဖဲန့ၣ်ပှၤဒူဖိသဝီဖိသ့ၣ် ထုးထီၣ်ဒီးတၢ်ကူၣ်ဒီးလၢအသီတမံၤ, အဝဲသ့ၣ်ဒၢန့ၢ်ဝဲထံလၢထံဒၢနုၢ်ပူၤဘျီဒုန့ၣ်မ့ၢ်နီၤ ကးဘၢဝဲဒၣ်အခိၣ်လၢဃံးဃံးဘျီဒုန့ၣ် အဝဲသ့ၣ်ပိၢ်ရ့းလီၤန့ၢ်ဝဲဒၣ်မၢ်သၢခ့ယါဒီးနီၤ. ထံဒၢနုၢ်ထံပူထံပိသ့ၣ်တဖၣ်လၢပှၤပိၢ်ရ့းလီၤသ့ၣ်တဖၣ်န့ၣ်နီၤ တချုးတုၤလၢမၢ်သၢခ့အိၣ်ဘၣ်န့ၣ် သဲးဖးတနီၤကဲၤထီၣ်တနီၤဘျီဒုန့ၣ်နီၤ ထံသ့ၣ်တဖၣ်န့ၣ် လီၤဆံးလၢဟီၣ်ခိၣ်လိၤတထံၣ်ဃီန့ၣ် နတထံၣ်မ့ၣ်အူကဲၤထီၣ်ဘၣ်နၤအံၤသ့ၣ်န့ၣ်နီၤ ထံသ့ၣ်တဖၣ်န့ၣ် အခုၣ်ထီၣ်တထံၣ်ဃီန့ၣ် လၢတဖျးမဲာ်အတီၢ်ပူၤန့ၣ် ထံပူဧါထံဒၢနုၢ်ဧါမနုၤဒ်လဲၣ် ကဲထီၣ်ဖးဆါဒီးလီၤမၢ်အံၤဝဲဒၣ်တထံၣ်ဃီန့ၣ်လီၤ. တယံာ်ဘၣ်အတီၢ်ပူၤန့ၣ်နီၤ သီခါဖးဒိၣ်ဒီး နဲၣ်သ့ၣ်သီခါသ့ၣ်တဖၣ် ဟဲကွၢ်ဃီၤဝဲဒၣ်န့ၣ်လီၤ. လၢအကျါန့ၣ် ပၣ်ဃုာ်ဝဲဒၣ်ဒီး မၢ်သၢခ့ အဝၤကူထ့အီၤဒီးအဖိခွါစ့ၢ်ကီးန့ၣ်လီၤနီၤ. ဒီးခ့ယံၤန့ၣ် လဲၤချံးလီၤခီၣ်ဒီး ဘါလီၤဝဲဒၣ်သီခါဖးဒိၣ်ဘျီဒုန့ၣ်, ဖုသီခါဧၢ, ဖုသီခါ, ဝံသးစူၤမၤစၢၤဘၣ်တဘျ့ဒီးဖိမုၣ်, မၤစၢၤဘၣ်တဘျ့ဒီးဖိမုၣ်နီၤ ဖုသီခါနီၤ. မ့မ့ၢ်လၢဖုသီခါအီၤဒုန့ၣ် ကွၢ်ဃီၤတၢ်လၢမၢ်သၢခ့အိၣ်ဒီး ဖုသီခါလၢတၢ်သူၣ်တမုာ်သးတမုာ်အပူၤဒီး ဂံၤဂုၤဝဲဒၣ်အခိၣ်ကယီကယီန့ၣ်လီၤ. တကးမုၣ်မၢ်ခ့ယံၤဧၢ, ဖုသီခါကတဲနၤ, အခါအံၤ ဖယါမ့ၢ်ဟဲကွၢ်, ဖယါမ့ၢ်ဟဲမၤစၢၤနဖိမုၣ်မၢ်သၢခ့မးန့ၣ်, ဖယါမၤစၢၤအီၤတန့ၢ်ဘၣ်. ဖဲန့ၣ်နီၤ ဒီးခ့ယံၤန့ၣ် ဒီးမဲာ်ထံမဲာ်နိ ဃၣ်ကွၢ်ဃီၤဂ့ၤတၢ်လၢအဖိမုၣ်အိၣ်ဘျီဒုန့ၣ်, ဖိမုၣ်ဧၢ, ဖိမုၣ်, မိၢ်မိၢ်ပျၢ်နတၢ်ကမၣ်လီၤ ဖိမုၣ်ဧၢ, မိၢ်မိၢ်ပျၢ်နတၢ်ကမၣ်လံ. မ့မ့ၢ်လၢသီခါဖးဒိၣ်ဟီဒုန့ၣ်, ကဲ, တကးမုၣ်သၢခ့ ဖှိၣ်ထီၣ်နစု ဘျီဒုန့ၣ် လၢလီၢ်ခံကတၢၢ်တဘျီ ဘါလီၤဂ့ၤနမိၢ်န့ၣ်ယါဒီး, ဖဲန့ၣ်ဒ်သိးဒီးသီခါဖးဒိၣ်တဲအီၤအသိးန့ၣ်, မၢ်သၢခ့နၤအံၤသ့ၣ်န့ၣ် ဖှိၣ်ထီၣ်အစုဒီး ဘါလီၤဝဲဒၣ်အမိၢ်န့ၣ်လီၤ. သနာ်က့သ့ၣ်န့ၣ် တမ့ၢ်လၢချံးလီၤခီၣ်န့ၢ်မနုၤန့ၢ်ဘၣ်မ့ၢ်နီၤ, လၢဂဲၤဆၢထၢၣ်လီၤမ့ၢ်နီၤ, ဖှိၣ်ထီၣ်အစုလီၤဒုန့ၣ် ဘါဝဲဒၣ်အမိၢ်န့ၣ်လီၤ. မ့မ့ၢ်လၢဒီးခ့ယံၤဟီဒုန့ၣ် ဒီးမဲာ်ထံမဲာ်နိ ကွၢ်ဃီၤအဖိမုၣ်ဒီး, ဖိမုၣ်ဧၢ, မိၢ်မိၢ်ပျၢ်နတၢ်ကမၣ်လီၤဖိမုၣ်, မိၢ်မိၢ်ပျၢ်နတၢ်ကမၣ်လီၤ. ဖဲန့ၣ်ဖုသီခါန့ၣ်, ဖုသီခါတဲထီၣ်ဝဲဒၣ်လၢ ကဲ, ပှၤဒူဖိသဝီဖိသ့ၣ်, ဖဲန့ၣ် နသုကွၢ်, သုကွၢ်ဒီးဟံးန့ၢ်တၢ်မၤလိ, အဝဲန့ၣ် ခီဖျိလၢအပျံၤမါအစီၤဂၤဘၣ်အမိၢ်ဒီး ကၣ်သိဘါအဃိသတးန့ၣ်န့ၣ်, တချုးလၢအသံဒံးဘၣ်မးန့ၣ်, အဘၣ်လီၤလၢရၤမူဒံးလံ. ကဲကဲ ပှၤဒူဖိသဝီဖိသ့ၣ်, သုက့ၤပာ်စၢၤအီၤ. ကဲ, တကးဖိထံး, နၤနၤအံၤသ့ၣ်န့ၣ် ကိးန့ၢ်တကးမုၣ်ဒီးခ့ယံၤဘျီဒုန့ၣ် က့ၤပာ်စၢၤ. ကဲထံအီၤ, နၤနၤအံၤသ့ၣ်န့ၣ် ကိးန့ၢ်နဖိခွါဘျီဒုန့ၣ် က့ၤပာ်စၢၤအီၤ. ဖုသီခါကအိၣ်တီၢ်အံၤဒီး နဲၣ်ဖိတပၤခံပၤလီၤ. မ့မ့ၢ်လၢဒီးခ့ယံၤဟီဒုန့ၣ်, ဖုသီခါဧၢ, ဝံသးစူၤတဘျ့ဒီးမုၣ်, သုတဘၣ်က့ၤတဂ့ၤ, တဘျ့ဒီးမုၣ်တက့ၤဘၣ်. မ့ၢ်ကၢ်န့ၣ်, တကးမုၣ်အိၣ်တီၢ်ဒီးဖုသီခါသ့ၣ်ယၤဒီး, မ့မ့ၢ်လၢမၢ်သၢခ့ဟီဒုန့ၣ်, အကိာ်ပသူသ့ၣ်တထီၣ်လၢၤဘၣ်. သနာ်က့သ့ၣ်န့ၣ် အမဲာ်ချံခံဖျၢၣ်န့ၣ် ကျိၣ်ထီၣ်ကၢ်သိးဒီး ပှၤထံၣ်တၢ်လီၤပျံၤလီၤဖုး, ကၢ်သိးဒီးအထံၣ်တၢ်လၢလီၤပျံၤလီၤဖုးတခါခါန့ၣ်လီၤ. ဖဲန့ၣ် သီခါဖးဒိၣ်ဒီးနဲၣ်ဖိတပၤခံပၤန့ၣ် အဝဲသ့ၣ်စးထီၣ်ရိးထီၣ်ဝဲဒၣ်မ့ၢ်တၢ်သိၣ်န့ၣ်လီၤ. မ့မ့ၢ်လၢဒီးခ့ယံၤနၤအံၤသ့ၣ်န့ၣ်နီၤ ဖဲအသ့တသ့ ဖဲအဝဲသ့အဘၣ်တမံၤန့ၣ် ရိးထီၣ်ဝဲဒၣ်ဖယါတၢ်ထုကဖၣ်သ့ၣ်တဖၣ်န့ၣ်လီၤ. အိၣ်တစိၢ်ဖိဘျီဒုန့ၣ်နီၤ ဖုသီခါဒီး ဒီးခ့ယံၤသ့ၣ်န့ၣ် နၢ်ဟူက့ၤဝဲဒၣ် မၢ်သၢခ့ ကိာ်ပသူထီၣ်ဝဲဒၣ်လီၢ်ခံကတၢၢ်တထံၣ်န့ၣ်လီၤ. မၢ်သၢခ့ ကိာ်ပသူထီၣ်က့ၤလီၢ်ခံကတၢၢ်ဝံၤဘျီဒုန့ၣ် လီၤဃံၢ်ဝဲဒၣ်ဖဲအဂဲၤဆၢထၢၣ်အလီၢ်န့ၣ်လီၤ. ဒီးခ့ယံၤ တုၤလၢအထံၣ်အဖိမုၣ်ကိာ်ပသူထီၣ်ဒီးလီၤဃံၢ်ဘျီဒုန့ၣ်နီၤ ဒီးခ့ယံၤတဂၤ ကိာ်ပသူဒီးဟီၣ်ထီၣ်ဒီးအကလုၢ်ဖးဒိၣ်ဘျီဒုန့ၣ် သးပ့ၤနီၣ်က့ၤဝဲဒၣ်အသးစ့ၢ်ကီးန့ၣ်လီၤ. မ့ၢ်ကၢ်န့ၣ် ဖုသီခါဧၢ, တကးမုၣ်မၢ်သၢခ့န့ၣ် အစဲးကဲထီၣ်မနုၤဒ်လဲၣ်. အၢ ယၤဒီးတကးဧၢ, ဖုသီခါကတဲပၠးနၤ, ဖဲန့ၣ်အခါန့ၣ် တုၤလၢဖုသီခါသ့ၣ်ထံၣ်ဘၣ်တကးမုၣ်မၢ်သၢခ့ တၢ်ကဲထီၣ်သး တၢ်မၤသးဒီးအီၤသ့ၣ်တဖၣ်အံၤဘျီဒုန့ၣ် ဖုသီခါဖုးဘၣ်ညီသးယ့နၤ. မ့မ့ၢ်လၢတကးမုၣ်ဒီးခ့ယံၤဟီဒုန့ၣ် ပှၤက့ၤကိးအီၤတုၤလၢ သဝီပူၤမးအနီၣ်ထီၣ်က့ၤအသးလီၤ. ဖုသီခါအဲၣ်ဒိးတဲပၠးနၤန့ၣ် တကးပှၤကွဲးလံာ်ဖိဧၢ, ဖုသီခါအဲၣ်ဒိးတဲပၠးနၤလၢ ဖုသီခါထံၣ်ဘၣ်တၢ်တဘျီန့ၣ်ဒုး ဖးလီၤဆီညါမးနီၤ. မ့ၣ်အူကဲၤထီၣ်ဒီးပတထံၣ်ယဲၢ်ဘၣ်. သနာ်က့သ့ၣ်န့ၣ် တကၢ်မုၢ်မၢ်သၢခ့န့ၣ် အတူၢ်ဘၣ်ဒ်သိးဒီးမ့ၣ်အူအီၣ်အီၤလီၤ. တၢ်ဝဲန့ၣ် ပဘၣ်တဲလၢဖးလီၤဆီညါယါဒီး ပဘၣ်တဲလၢအလီၤလၢရၤမူဒ့လီၤယါဒီး အိၣ်တကၠိၢ်ဘျီဒုန့ၣ် သဝီသးပှၢ်ဒီးပှၤသဝီဖိသ့ၣ်တနီၤ အဝဲသ့ၣ်ဟဲတုၤဃီၤလၢပအိၣ်, ပမၢအက့ၤကိးက့ၤ တကၢ်မုၢ်ဒီးခ့ယံၤလၢသဝီပူၤယါဒီး မ့မ့ၢ် ဖုသီခါဒီးနဲၣ်ဖိတပၢ်ခံပၢ်အီၤဒုန့ၣ် ပလဲၤလၢတကၢ်မုၢ်မၢ်သၢခ့ အလီၤဃံၢ်အလီၢ်န့ၣ်ယါဒီး ပကွၢ်ထံကွၢ်ဆးအံၤ တကၢ်မုၢ်မၢ်သၢခ့အကၠိၣ်န့ၣ် ဒ်သိးဒီးမ့ၣ်အူအီၣ်ပာ်န့ၣ် သူညါဒီတဂၤလၢာ်, အခိၣ်သၣ်ဃံဆူၣ်အီၤဒီးတအိၣ်နီတဘိလၢၤဘၣ်. မ့ၢ်ဘၣ်တဲန့ၣ် ပတထံၣ်မ့ၣ်အူကဲၤထီၣ်က့ဘၣ်, သနာ်က့သ့ၣ်န့ၣ် မ့ၣ်အူအီၣ်ဝဲဒၣ်တကၢ်မုၢ်မၢ်သၢခ့ဒီတဂၤလၢာ်လီၤတမ့ၢ်ဧါ. ဖးလီၤဆီညါ, အဒိမ့ၣ်အူမ့ၢ်ကဲၤထီၣ်န့ၣ် မ့ၣ်အူမ့ၢ်အီၣ်တၢ်န့ၣ် ဖဲကျိးပူၤန့ၣ် အိၣ်ဒီးပဲသ့ၣ်မနုၤသ့ၣ်တမ့ၢ်ဧါ. တၢ်သ့ၣ်တဖၣ်န့ၣ် မ့ၣ်အူကဘၣ်အီၣ်ဝဲက့ၤသၢ, ပှၤယိၤန့ၢ်အီၤထံခွါ, ပှၤယိၤန့ၢ်အီၤဝၣ်, ပှၤယိၤန့ၢ်အီၤပျံၤ, ပှၤကၢရ့လီၤထံသ့ၣ်နၤသ့ၣ်န့ၣ် မ့ၣ်အူအီၣ်ကဲထီၣ်ဖးဆါခဲလၢာ်လီၤတမ့ၢ်ဧါ. အဃိသတးန့ၣ် တလီၤဆီယၤတကၢ်ဧၢ. ဖဲန့ၣ် မ့မ့ၢ်လၢပှၤကွဲးလံာ်သရၣ်တဂၤအံၤဟီဒုန့ၣ် စံးဆၢဂ့ၤဝဲဒၣ်ဖုသီခါလၢ လီၤဆီဝဲယၤ ဖုသီခါဧၢ, လီၤဆီဘၣ်ညါန့ၣ် တဘ့ၣ်ဒီးကနၣ်မးန့ၣ် တဘ့ၣ်ဒီးဆူးကံၢ်ထီၣ်ဒံး. ဖုသီခါအဲၣ်ဒိးတဲနၤန့ၣ် တကၢ်ပှၤကွဲးလံာ်ဧၢ, ဖုသီခါတဲပၠးနၤတၢ်ဝဲအံၤ တၢ်ကဲထီၣ်သးဝဲအံၤန့ၣ် မ့ၢ်ဝဲဒၣ်တၢ်နီၢ်ကီၢ်လီၤ. အဃိသတးန့ၣ် တကၢ်ပှၤကွဲးလံာ်ဖိ, နက့ၤကွဲးဂ့ၤကွဲးဘၣ်ထီၣ်က့ၤယၤဒီး ဖုသီခါတဲပၠးနၤန့ၣ် ဒ်သိးဒီး ပှၤအါဂၤကနၢ်ဟူဘၣ်ဘျီဒုန့ၣ် ကကဲထီၣ်တၢ်မၤလိ ကကဲထီၣ်တယါလၢ ပှၤအါဂၤအဂီၢ်လီၤယၤဒီးနီၤတကၢ်နီၤ. တဲဘၣ်ဖုသီခါ, တဘ့ၣ်ဒီးကဂုာ်ကျဲးစၢးကွဲးက့ၤလၢအဂ့ၤကတၢၢ်လီၤ. မ့ၢ်ကန့ၣ်ဖုသီခါဧၢ, တုၤလၢမၢ်သၢခ့သံဝံၤအလီၢ်ခံန့ၣ် တၢ်ကဲထီၣ်သးတမံၤမံၤဒံးဧါ. မၢ်သၢခ့သံဝံၤအလီၢ်ခံန့ၣ် ဒ်သိးဖုသီခါနၢ်ဟူဘၣ်န့ၣ် အတစိၤတလိၤဘၣ်. အသံဝံၤလီၢ်ခံန့ၣ် အကဲထီၣ်ဒံးပံးတၢ်ဒံး. ပှၤလ့ထီၣ်လ့လိၤဖဲ ပှၤကျိးတဘ့ၣ်န့ၣ်ပူၤန့ၣ်န့ၣ် ပှၤနၢ်ဟူတၢ်အူယူၤသီၣ် တၢ်ဟီၣ်သီၣ် တၢ်ဃ့တၢ်မၤစၢၤသီၣ်. ဘၣ်တနံၤန့ၣ် ပှၤလဲၤမၤတၢ်လၢကျိးပူၤ မုၢ်ဟါလီၤလံက့ၤ, နၢ်ဟူလၢပှၤကအံၣ်သီၣ် ပှၤဟီၣ်သီၣ်ဒီး အဝဲလဲၤကွၢ်စူၣ်ဝဲဒၣ်လၢတပီၤလၢ်န့ၣ် အဝဲထံၣ်ဝဲဒၣ်တၢ်တဒုသူရူ တပရံတဒုဘၣ်. လၢခံဘျီဒုန့ၣ် ပှၤပာ်သူၣ်ပာ်သးလၢကဘၣ်မ့ၢ်မၢ်သၢခ့လီၤ. ဘျီဒုန့ၣ် တတဲာ်တတီၤဖိဒီးတယံာ်ဘၣ်တီၢ်ပူၤန့ၣ် မၢ်သၢခ့အမိၢ်ဒီးအပၢ်, မၢ်သၢခ့အမိၢ်ဒီးခ့ယံၤန့ၣ် အဝဲထံၣ်ဝဲဒၣ်ထွံၣ်ဃဲၤပဲတဒု. ထွံၣ်ဃဲၤပဲတဒုလီၤဒုဒီး အသးကညီၤဘၣ်ဘျီဒုန့ၣ် အဝဲဘုၣ်လီၤန့ၢ်ဝဲဒၣ်ထွံၣ်ဃဲၤပဲတဒုအံၤဆၣ်မးနီၤ. လီၤလီၤဆီဆီ ထွံၣ်ဃဲၤပဲတဒုအံၤနၤအံၤသ့ၣ်န့ၣ် တုၤလၢအထံၣ်ထီၣ်ဝဲဒၣ်ဒီးခ့ယံၤတထံၣ်ဃီန့ၣ် ဖျံဖျါထီၣ်မဲာ်လီၤဒုန့ၣ် ဆဲးလီၤအဲၣ်သးလဲၤလၢ်. ဒီးခ့ယံၤသးကညီၤဘၣ်ထွံၣ်တဒုအံၤလီၤဒုန့ၣ် ဘုၣ်လီၤအဆၣ်, ဘုၣ်လီၤဆၣ်နၤအံၤသ့ၣ်န့ၣ် အတအီၣ်အဆၣ်ဘၣ်, ဘုၣ်လီၤဒီးကသူနၤအံၤသ့ၣ်န့ၣ် တအီၣ်ဘၣ်နၤ. ဖဲန့ၣ်ဒီးခ့ယံၤန့ၣ် တဲဝဲဒၣ်အဝၤလၢ မၤဒ်လဲၣ်ဝၤဧၢ, ထွံၣ်ဃဲၤပဲတဒုအံၤ ဘုၣ်လီၤဆၣ်ဒီးကသူလံမးန့ၣ် တအီၣ်ဘၣ်. အိၣ်တကၠိၢ်ဘျီဒုန့ၣ် ဒီးခ့ယံၤန့ၣ် ကိးပသူထီၣ်ဒီးကလုၢ်, ဝၤဧၢ, ထွံၣ်ဃဲၤပဲတဒုအံၤ အီၣ်အီၣ်လၢနတၢ်ဘၣ်အၢဘၣ်သီသ့ၣ်တဖၣ်အံၤဟီမုၢ်. ခီပညီန့ၣ် ကလီကလီ မ့ၢ်ဘၣ်လၢနသုအီၣ်တၢ်န့ၣ် ထွံၣ်တဒုအံၤ ဘုၣ်လီၤမ့ၤတၢ်ဝံၣ်တၢ်ဆၢန့ၣ်တအီၣ်ဘၣ်. မ့မ့ၢ်လၢပှၤအ့ၣ်ဒုးအီၣ်ဝဲဒၣ်ညါပိာ်မးပိာ်န့ၣ်လီၤ. ဝၤဧၢ, ထွံၣ်မိၢ်ဖိတဒုအံၤန့ၣ် ကွၢ်ဝဲတထံၣ်အီၤ, ဃဲၤညါဃဲၤပဲကလး, ဘုၣ်လီၤတၢ်ဝံၣ်တၢ်ဆၢအီၤဒုန့ၣ်တအီၣ်ဘၣ်. မ့မ့ၢ်ပှၤအ့ၣ်အီၤဒုန့ၣ်အီၣ်ညါ မၤတဘၣ်ဘၣ်မါဧၢ, အီၣ်နၤအံၤသ့ၣ်န့ၣ် အဂိာ်ကွ့ကအိၣ်တမံၤမံၤကဲဧါသု. ဖဲန့ၣ်နီၤ ထွံၣ်ဖိတဒုန့ၣ် အီၣ်တၢ်ဘၣ်အၢဝံၤဘျီဒုန့ၣ် အဝဲလဲၤစံၣ်ဃီၤလၢ ပှၤဟံၣ်လီၢ်ခံ ပှၤဖးကပူၤလၢကီၢ်လၤဒ့ယါန့ၣ်မးနီၤ, ပှၤဒိထီၣ်ထံချီသ့ၣ် ပှၤဖီတီၤဆၣ်သ့ၣ် ဖးကပူၤယါန့ၣ်မး လဲၤစံၣ်ဃီၤဘျီဒုန့ၣ် လဲၤဝၢ်လီၤဝဲဒၣ်လၢမ့ၣ်အူ အ့ၣ်ကဲၤဂီၤဂီၤအကျါန့ၣ်နီၤ လၢပှၤသ့ၣ်မုၣ်ပှၤမၤကဲၤထီၣ်မ့ၣ်အူကဲၤထီၣ်ဟိးဃိးန့ၣ် ထွံၣ်ဃဲၤ ထွံၣ်မိၢ်ဃဲၤတဒုအံၤ လဲၤဖုလီၤဝဲဒၣ်ဖဲန့ၣ် ကိးညါက့ၤက့ၤက့ၤန့ၣ် ဖဲန့ၣ်နီၤ ဒီးခ့ယံၤန့ၣ် နၢ်ဟူလီၤဒုန့ၣ် ကရီကဒးလဲၤစံၣ်ဃီဒီး ဟံၣ်ကစၢ်လၢန့ၣ် နၤအံၤသ့ၣ်န့ၣ် ဟဲစံၣ်ဃီဘျီ အ့ၣ် ထွံၣ်မိၢ်ဃဲၤတဒုအံၤဒီး ကလဲၤလဲၤဝၢ်လီၤလၢမ့ၣ်အူကျါဒီးကလဲၤနီၤ ပှၤဂုာ်ကျဲးစၢးခွဲးထီၣ်ဒီး နီၣ်က့သ့ၣ်နၤသ့ၣ်နၤအံၤသ့ၣ်န့ၣ် ပှၤခွဲးထီၣ်တန့ၢ်ဘၣ်နီၤ ထွံၣ်တဒုန့ၣ် အကစၢ်မ့ၢ်စံၣ်ထီၣ်လၢမ့ၣ်အူကျါနၤအံၤသ့ၣ်န့ၣ် စံၣ်ထီၣ်န့ၣ် နၤက့ၤသ့ၣ်န့ၣ် တစံၣ်ထီၣ်ပၢၤနီၤ ထွံၣ်မိၢ်ဃဲၤတဒုအံၤ ကိးညါလၢမ့ၣ်အူကျါန့ၣ် ကိးက့ၤက့ၤက့ၤဒီး တုၤလၢမ့ၣ်အူအီၣ်ကွံာ်အီၤလၢာ်တစုန့ၣ်လီၤ. ထွံၣ်မိၢ်ဃဲၤတဒုအံၤနၤအံၤသ့ၣ်န့ၣ် ဂိၤကွ့ဖးဒိၣ်ညါမုၢ်တၢ်အံၤ ဖုသီခါနၢ်ဟူဘၣ်ဒံး အဝဲဘၣ်တူၢ်တၢ်ညါန့ၣ် တဆီဘၣ်တဆီဒံး အန့ၣ်န့ၣ် တမ့ၢ်လၢအဝဲကလီၤလၢရၤတဘျီဃီဘၣ်နီတကး တၢ်န့ၣ် ခီဖျိလၢအတၢ်ဒဲးဘးဒိၣ်တလၢအဃိသတးန့ၣ် တချုးလၢအလီၤလၢလၢရၤပူၤဒံးဘၣ်မးန့ၣ် အဘၣ်တူၢ်တၢ်တပဝးဝံၤတပဝး တပဝးဝံၤတပဝးမ့ၢ်ဝံၤမး အကလီၤလၢလၢရၤပူၤလီၤ. အံၤအံၤ တဲဘၣ်ဖုသီခါဧၢ, တၢ်လီၢ်ဃၢၤ, တၢ်လၢပှၤပျံၤမါပှၤမိၢ်ပှၤပၢ် ကၣ်သိဘါန့ၣ်န့ၣ် လီၤပျံၤဒိၣ်တၢ်လဲၣ်နီၤ ဖုသီခါနီၤ. မ့ၢ်ဝဲယၤဒီး တကးဝၤကွဲးလံာ်ဖိဧၢ, လၢခံဘျီဒုန့ၣ် တၢ်စဲးကဲထီၣ်သးတမံၤမံၤဒံးဧါ ဖုသီခါ. ဖဲန့ၣ်ဝံၤအလီၢ်ခံဒု ဖုသီခါနၤအံၤသ့ၣ်န့ၣ် တနၢ်ဟူအဝဲသ့ၣ်ပရၢပစၢလၢၤက့ဘၣ်, မ့ၢ်အစဲးကဲထီၣ်သးမနုၤဒုလဲၣ်အီၤဒီး ဖုသီခါတသ့ၣ်ညါထွဲလၢၤက့ဘၣ်. တဲဘၣ်ဖုသီခါ, မ့ၢ်ဒ်န့ၣ် ကယဲၢ်မ့ၢ်ဖုသီခါတဲပျးယၤတၢ်သ့ၣ်တဖၣ်အံၤန့ၣ် တကးကက့ၤကွဲးဂ့ၤကွဲးဘၣ်ထီၣ်က့ၤဘျီဒုန့ၣ် ဒ်သိးဒီးပှၤအါဂၤကန့ၢ်ဘၣ်တၢ်မၤလိ ကသ့ၣ်ညါဘၣ်အဂီၢ်န့ၣ် တကးကရၢ်လီၤဖုသီခါတၢ်တဲ တၢ်နီၢ်ကီၢ်တယုၢ်အံၤနီၤ. အၢယၤဒီးတကးဧၢ, ကွၢ်လၢနခိၣ်နူာ်အိၣ်သမျး ကွၢ်လၢနမၤသ့မၤဘၣ်သမျးန့ၣ် မၤလၢအဂ့ၤကတၢၢ်ဟီ. ဖဲန့ၣ်နီၤ ပှၤကွဲးလံာ်သရၣ်တဂၤအံၤ ဘါလီၤဝဲဒၣ်ဖုသီခါဒီး ဝံထီၣ်ဝဲဒၣ်အတၢ်ကွဲးလံာ်ကွဲးလဲၢ်အတၢ်ကွဲးဘိသ့ၣ်နၤသ့ၣ်ဘျီဒုန့ၣ် ဟးထီၣ်ဝဲဒၣ်လၢသီခါဖၠၣ်အပူၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ငါဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ ယတဲဒၣ်ကမူးကမၣ်မ့ၢ်အိၣ် ဘုးတံၢ်ဘုးတာ်မ့ၢ်အိၣ် သီၣ်တဆှဲဘၣ်မ့ၢ်အိၣ်န့ၣ် ကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. ကစၢ်ယွၤဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.